နာ်က့ဒီး မ့ၢ်ပိာ်မုၣ်လၢကစၢ်ယွၤတူၢ်ဝဲဒၣ်သ့နၤ, ဒီးမ့ၢ်ပိာ်မုၣ်လၢကစၢ်ယွၤနာ်န့ၢ်အီၤသ့န့ၣ်လီၤ. ပိာ်မုၣ်ဖဲမးသဲအဆၢဒိၣ် 1 ပူၤန့ၣ်န့ၣ် 1 အခီၣ်ထံးတဂၤန့ၣ်န့ၣ် မ့ၢ်ဝဲဒၣ်နီၢ်တၤမၢ် ခဲကယကရှင်းပြနၤတဂၤဘၣ်တဂၤ နီၢ်တၤမၢ်, ပိာ်မုၣ်ခံဂၤတဂၤန့ၣ်န့ၣ် နီၢ်ရၤဃၣ်, ဒီးပိာ်မုၣ်သၢဂၤတဂၤန့ၣ် နီၢ်ရူၤသး, ဒီးပိာ်မုၣ်လွံၢ်ဂၤတဂၤန့ၣ်န့ၣ် ဘၤသရှ့ဘၣ်, ဒီးယဲၢ်ဂၤတဂၤဒီးကတၢၢ်တဂၤန့ၣ်မ့ၢ်ဝဲဒၣ် နီၢ်မၤရံလီၤ. တၢ်လၢနီၢ်တၤမၢ်န့ၣ်န့ၣ် အခီပညီမ့ၢ်ဝဲဒၣ် တၢ်မုၢ်လၢ် hope, ဒီးပှၤန့ၣ်န့ၣ် အဂ့ၢ်န့ၣ်န့ၣ် တဲဘၣ်ဃးဒီးတၢ်မုၢ်လၢ် ပှၤလၢအိၣ်ဒီးတၢ်မုၢ်လၢ်တဂၤလီၤ. ပှၤလၢကဲဝဲဒၣ် lower class, outcast တဂၤ အိၣ်ဒီးအတၢ်မုၢ်လၢ်, ဒီးအတၢ်မုၢ်လၢ်လၢထီၣ်ပှဲၤထီၣ်အဂ့ၢ်န့ၣ်လီၤ. ဒ်သိးန့ၣ် ပကထံၣ်ဘၣ်ခံဂၤတဂၤ နီၢ်ရၤဃၣ်န့ၣ်န့ၣ် ပကိးလၢ peace, မ့ၢ်ပိာ်မုၣ်လၢအကျဲးစၢး မၤဃူမၤဖိးတၢ် ဒုးအိၣ်ထီၣ်ဝဲဒၣ် peace လၢစီၤယိၤၡူ. မ့မ့ၢ်လၢနီၢ်ရူၤသးန့ၣ် မ့ၢ်ပိာ်မုၣ်လၢဒုးအိၣ်ထီၣ်တၢ်သးခု ဖဲစံၣ်ညီၣ်ကွီၢ်တဖၣ်ပၢတၢ်အစိၤ, ဒီးမ့မ့ၢ်လၢနီၢ်ဘၤသရှ့ဘၣ်န့ၣ်န့ၣ် အဂ့ၢ်အကျိၤန့ၣ် တဲပှၤဘၣ်ဃးဒီး love story လၢစီၤဒၤဝံးအဂ့ၢ်အကျိၤ, ဒီးမ့မ့ၢ်နီၢ်မၤရံန့ၣ်မ့ၢ်ပှၤလၢ fulfillment ပှၤလၢအမၤလၢထီၣ်ပှဲၤထီၣ်ဝဲဒၣ် ကစၢ်ယွၤအ plan န့ၣ်လီၤ. အဃိဒီးတနွံညါလၢမိၢ်အမုၢ်နံၤန့ၣ်န့ၣ် ဖဲလါအံၤကပီၤဆိပာ်စၢၤမိၢ်လၢအိၣ်လၢပသိးပကျါသ့ၣ်တဖၣ်လီၤ. သုဃုထၢဖိသ့နၤ, တၢ်ပဝဲဖိန့ၣ် ပဃုထၢမိၢ်ပၢ်တန့ၢ်ဘၣ်. နဖိတဂၤန့ၣ် မ့ၢ်တကးအံၤ နမၤလီၤတဲာ်အီၤသ့, ဒီးလၢအနီၢ်ဆံးခါန့ၣ် နမၤဟးဂီၤသ့လီၤ. မိၢ်န့ၣ် ဃုထၢအဖိတၢ်ခွဲးတၢ်ယာ်အိၣ်လၢပှဲၤ 100% လီၤ. နာ်က့ပဝဲပဃ့ဘါထုကဖၣ်လၢကစၢ်ယွၤ ဘၣ်မနုၤအဃိနတပာ်လီၤယၤလၢ Korea မုၣ်ဖိဟၢဖၢပူၤလဲၣ်, ဘၣ်မနုၤအဃိနတပာ်ယၤလၢ India မုၣ်ဖိဟၢဖၢပူၤလဲၣ်. No, ပဝဲဖိန့ၣ်န့ၣ် ပတၢ်ခွဲးတၢ်ယာ်တအိၣ်ဘၣ်. ဆိုတော့ ဖဲန့ၣ်န့ၣ် ဒုးနၢ်ပၢၢ်ပှၤလၢ ပှၤယူဒၤဖိအလုၢ်အလၢ်မ့ၢ်ဂ့ၤ, တၢ်ဘူၣ်တၢ်ဘါတၢ်သိၣ်တၢ်သီမ့ၢ် က strong ဒၣ်ဝဲထဲလဲၣ်န့ၣ် reality တၢ်မ့ၢ်တၢ်တီန့ၣ်န့ၣ် ဖိန့ၣ်န့ၣ် ဃုထၢမိၢ်တသ့ဘၣ်. အိၣ်ဝဲဒၣ် မိၢ်န့ၣ်ဃုထၢဝဲဒၣ်ဖိလီၤ. အဃိဒီးလၢတနွံညါအံၤန့ၣ်န့ၣ် လၢမိၢ်မုၢ်နံၤန့ၣ်န့ၣ် ပကမၤလိသကိးမိၢ်ယဲၢ်ဂၤ အဂ့ၢ် လၢတၢ်သူၣ်စူၤသးစူၤအပူၤ, မိၢ်တၢတဂၤန့ၣ်မ့ၢ်ဝဲဒၣ်နီၢ်တၤမၢ်လီၤ. အဂ့ၢ်န့ၣ် ဖျါဝဲဒၣ်ဖဲ 1 မိၤၡ့အဆၢဒိၣ် 38, 1 မိၤၡ့အဆၢဒိၣ် 38, နီၢ်တၤမၢ်လီၤ. တၢ်လၢနီၢ်တၤမၢ်တဂၤအံၤန့ၣ်န့ၣ် တမ့ၢ်ပှၤအဂ့ၤဘၣ်. အဝဲန့ၣ်မ့ၢ်ဝဲဒၣ်မုၣ်ကမဲ ဟံးန့ၢ်ဝဲဒၣ်ဒီးစီၤယူဒၤအဖိခွါဒိၣ်တဂၤ, အိၣ်ဒီးအဖိတအိၣ်ဒံးဘၣ်, ပှၤအဖိခွါန့ၣ်သံ, ဒီးထးဟံးန့ၢ်ကဒီးပှၤအဖိခွါခံဂၤတဂၤ, ပှၤအဖိခွါခံဂၤတဂၤစ့ၢ်ကီး တဒၢထီၣ်ဘၣ်ဒံးဘၣ်, ပှၤအဖိခွါန့ၣ်သံ. အဃိဒီးပှၤယူဒၤဖိအလုၢ်အလၢ်န့ၣ်န့ၣ် ပှၤအဖိပိာ်ခွါမ့ၢ်အိၣ်ယဲၢ်ဂၤန့ၣ် နကဘၣ်ဟံးန့ၢ်ပသံးကိးဂၤဒဲးလီၤ. နာ်က့ဒီးကဘၣ်လဲၤဝဲဒၣ်လၢအဒိၣ်မး ဟဲက့ၤလီၤတဆီတဆီတဆီလီၤ. အခဲနီၢ်တၤမၢ်န့ၣ်န့ၣ် ထံၣ်ဝဲဒၣ်လၢ အဝၤသံ, အဝၤအပုၢ်ပိာ်ခွါသံ, သနာ်က့ဒီးအဝၤအပုၢ်သဒါန့ၣ်န့ၣ် ဖိသၣ်လီၤ. ကဘၣ်ခိးဝဲဒၣ်, ကဘၣ်ခိးဒိၣ်ထီၣ်ဝဲဒၣ်, ဒီးကဘၣ်ခိးဝဲတုၤလၢကကဲထီၣ်အဝၤအဂီၢ်န့ၣ်, နီၢ်တၤမၢ်န့ၣ် ခိးဝဲတကဲဘၣ်. ဒီးဖဲန့ၣ်အခါန့ၣ် အဝဲအညါဘီၣ်ဒံး, ဒီးအဲၣ်ဒိးထူၣ်ဖျဲးထီၣ်ကွံာ်ဝဲဒၣ်လၢပှၤယူဒၤဖိအလုၢ်အလၢ်လၢမ့ၢ်ဝဲဒၣ်ပိာ်မုၣ်န့ၣ်န့ၣ် ကဘၣ်အိၣ်ဒီးအဖိ, မ့ၢ်တအိၣ်ဒီးအဖိန့ၣ်မ့ၢ်တၢ်ဆိၣ်အၢလီၤ. အဃိဒီးအဲၣ်ဒိးထူၣ်ဖျဲးထီၣ်ကွံာ်လၢပှၤတဝၢအတၢ်သိၣ်တၢ်သီအတၢ်ဘျၢအဖီလာ်. နီၢ်နီၢ်အဝဲမ့ၢ်ပှၤသးစၢ်ဖိတဂၤ, ဒီးအဝၤအိၣ်ခံဘျီလံ, အဖိတအိၣ်ဘၣ်. လၢခံန့ၣ်န့ၣ် အဝဲကူၣ်ထီၣ်ဝဲဒၣ်ဒ်လဲၣ်န့ၣ်န့ၣ် ကူၣ်ထီၣ်ဝဲဒၣ်အမံၤပှၢ်ပိာ်ခွါ, ဒီးလံၣ်အီၤအမံၤပှၢ်ပိာ်ခွါ, ဖဲအမံၤပှၢ်ပိာ်ခွါလဲၤမၤဝဲဒၣ်သိဆူၣ်န့ၣ် လဲၤခိးဝဲဒၣ်လၢကျဲလၢပိာ်မုၣ်ဆါလီၤအသး, ကူလီၤကၤလီၤဒ်ပိာ်မုၣ်ဆါလီၤအသး, ဒီးလဲၤခိးဒၣ်လၢဒၢးဖိတဖျၢၣ်အပူၤ, ဒီးပထံၣ်ဘၣ်လၢခံန့ၣ် အမံၤပှၢ်ပိာ်ခွါန့ၣ်န့ၣ် တတဲပျးအသးလၢအမ့ၢ်ဝဲဒၣ် အဒဲးမုၣ်ဘၣ်, ဒီးမံဃုာ်ဒီးအမံၤပှၢ်ပိာ်ခွါလီၤ. အဃိဒီးမ့ၢ်ပိာ်မုၣ်တဂၤလၢအစဲးန့ၣ် ပဲးစဲးဒိၣ်မး, မ့ၢ်ပိာ်မုၣ်တဂၤလၢဒ်သိးဒီးကထူၣ်ဖျဲးထီၣ်ကွံာ်လၢပှၤတဝၢအဂီၢ်န့ၣ်န့ၣ်, မ့ၢ်ဘၣ်ဃၣ်တရံးအမံၤပှၢ်ကဃၣ်ဝဲလီၤ. မ့ၢ်ပိာ်မုၣ်တဂၤလၢအစဲးပဲးစဲးဒိၣ်မးလၢကွၢ်လီၤဒၣ်အသးလီၤ. လၢကထူၣ်ဖျဲးထီၣ်ကွံာ်လၢပှၤတဝၢအတၢ်စံၣ်ညီၣ်အဂီၢ်န့ၣ်န့ၣ်, မ့ၢ်ဘၣ်ကူၣ်ဝဲဒၣ်လၢကကူၣ်န့ၣ်ကကူၣ်ခဲလၢာ်လီၤ. အဃိဒီးတုၤဒၣ်လဲာ်ကူၣ်က့ၤအမံၤပှၢ်ပိာ်ခွါ ဒီးက့ၤမံဃုာ်ဒီးအမံၤပှၢ်ပိာ်ခွါ, ဒီးပကထံၣ်ဘၣ်လၢဒၢထီၣ်ဒၣ်လၢအမံၤပှၢ်ပိာ်ခွါလီၤ. လီၤသးဘၣ်ဝဲကစီဒီလီၤ. တပာ်ကဲအလုၢ်အလၢ်, တပာ်ကဲအတၢ်ဆဲးတၢ်လၤ, တပာ်ကဲအတၢ်သိၣ်တၢ်သီ, တပာ်ကဲမိၢ်ပၢ်ထူသနူအတၢ်ဒါလီၤန့ၢ်အီၤကျဲဘၣ်, မၤတၢ်ဒ်တၢ်ဘၣ်အသးလီၤ. ဒီးပကထံၣ်ဘၣ်လၢ ကဘၣ်အိၣ်ခိးအပုၢ်သဒါန့ၣ်န့ၣ် နီၢ်နီၢ်န့ၣ် အဝဲသ့ၣ်အညါဘီၣ်ဘီၣ်လီၤမး, ဖီၣ်ဝဲသ့လီၤ. နာ်က့ဝံသးစူၤတၢ်တကဲ ခီတၢ်တကဲဘၣ်, လိၣ်ဘၣ်အခုချက်ချင်း လိၣ်ဘၣ်ဝဲဒၣ်အခဲအံၤတဘျီဃီလီၤ. အဃိဒီးကဲထီၣ်က့ၤပှၤမၤဘံဘူက့ၤဝဲဒၣ်ပှၤယူဒၤဖိ, ပှၤအံၣ်စရ့လးဖိအတၢ်စံၣ်စိၤတဲစိၤ, ကဲထီၣ်ဝဲဒၣ်ပှၤမၤသဘံၣ်သဘုၣ်ဝဲဒၣ်တၢ်မ့ၢ်တၢ်တီ, ကဲထီၣ်က့ၤဝဲဒၣ်ပှၤမၤသဘံၣ်သဘုၣ်ဝဲဒၣ် ပှၤယူဒၤဖိအတၢ်စီတၢ်ဆှံ, ဒီးအဝဲမၤအီၤစ့ ဆါလီၤအသး ဒ်ဃဲသဲမုၣ်တဂၤလီၤ. တၢ်မၤအတၢ်အိၣ်မူလီၤ. တဂ့ၤဘၣ်, သူအီၤတသ့ဘၣ်, ပနာ်န့ၢ်အီၤတဘူၣ်ဘၣ်. နာ်က့ဒီးသးပ့ၤနီၣ်တဂ့ၤ, ကစၢ်ယ့ၣ်ၡူးခရံာ်အတၢ်ဟဲဟံးန့ၢ်ဝဲဒၣ်ဟီၣ်ခိၣ်ဖိအက့ၢ်အဂီၤန့ၣ်န့ၣ်, နီၢ်တၢ်မၤန့ၣ် အမံၤဘၣ်တၢ်ကွဲးနီၣ်ဃာ်အီၤလၢ မးသဲအဆၢဒိၣ် 1 အဆၢဖိ 3 အပူၤန့ၣ်လီၤ. ဖဲန့ၣ်ယအဲၣ်ဒိးဟဲစိာ်မနုၤလဲၣ်. ကစၢ်ယွၤတ့လီၤတၢ်, ကစၢ်ယွၤဘှီတၢ်သ့, ဒီးတၢ်မ့ၢ်ကမၣ်န့ၣ် ကစၢ်ယွၤမၤဘၣ်သ့, ဒီးတၢ်မ့ၢ်ဂံၢ်စၢ်န့ၣ် ကစၢ်ယွၤဒုးဂံၢ်ဆူၣ်ထီၣ်သ့, ဒီးတၢ်လၢပှၤကညီဆိကမိၣ်ဝဲတဘၣ်ဘၣ်န့ၣ်န့ၣ် ယွၤဃၣ်ဒီးယွၤဒုးကဲထီၣ်သ့လီၤ. နီၢ်တၢ်မၤအဂ့ၢ်န့ၣ်န့ၣ် တကတၢၢ်ဝဲဒၣ်ဖဲအံၤဘၣ်. နီၢ်တၢ်မၤအဂ့ၢ်န့ၣ်န့ၣ် တအိၣ်တီၢ်ဝဲဒၣ်ဖဲ 1 မိၤၡ့အဆၢဒိၣ် 38 အပူၤဘၣ်. နီၢ်တၢ်မၤအဂ့ၢ်န့ၣ် ဟဲက့ၤအိၣ်ဖျါတုၤလၢလံာ်မးသဲအပူၤလီၤ. အဃိဒီးဖဲန့ၣ်န့ၣ် တမ့ၢ်လၢနီၢ်တၢ်မၤအဃိန့ၣ်န့ၣ် ယွၤသူအီၤဘၣ်. နာ်က့ဒီးယွၤအတၢ်တိာ်န့ၣ်န့ၣ် ယွၤဘှီကဒါက့ၤနီၢ်တၢ်မၤ, ဒုးကဲထီၣ်က့ၤအီၤလၢပှၤလုၢ်ဒိၣ်ပှ့ၤဒိၣ်, ဒီးကစၢ်ယွၤစူးကါက့ၤအီၤလၢယွၤအဘီအမုၢ်တၢ်သးခုကစီၣ်လီၤ. တမ့ၢ်လၢနီၢ်တၢ်မၤန့ၣ် အိၣ်ဒံးလၢတၢ်ဒဲးဘးအပူၤဒီးယွၤသူအီၤဘၣ်. နာ်က့ဒီးဖဲအဝဲဃၣ်က့ၤအသးလၢကစၢ်ယွၤအခီၣ်ထံးမဲာ်ညါ, ဟဲက့ၤလၢယွၤအခီၣ်ထံးမဲာ်ညါန့ၣ်န့ၣ်, ယွၤဒုးကဲထီၣ်က့ၤအီၤ မိၢ်ဖးဒိၣ်အကျါတဂၤန့ၣ်လီၤ. နီၢ်တၢ်မၤ ပှၤတၢတဂၤလီၤ. တလၢတပှဲၤဘၣ်. တမ့ၢ်ပှၤလၢအဂ့ၤအဝါဘၣ်. နာ်က့ဒီး ယွၤလၢအဂ့ၤအဝါက့ၤန့ၣ် ဖဲးကွံာ်တၢ်တဂ့ၤတဝါလၢနီၢ်တၢ်မၤအပူၤဒီးစူးကါက့ၤဝဲန့ၣ်လီၤ. မိၢ်ခံမိၢ်တမိၢ် မ့ၢ်ဝဲဒၣ်နီၢ်ရၤဃၣ်, နီၢ်ရၤဃၣ်လီၤ. တၢ်လၢနီၢ်ရၤဃၣ်န့ၣ်န့ၣ် ပကထံၣ်ဘၣ်ဝဲဒၣ်ဖျါဖဲမးသဲအဆၢဒိၣ် 1 အဆၢဖိ 5 ခး, အဆၢဖိ 5 ကး, အဆၢဖိ 5 ကး. တၢ်လၢနီၢ်တၢ်မၤတဂၤအံၤန့ၣ်န့ၣ် အဂ့ၢ်အကျိၤန့ၣ် ဖျါဝဲဒၣ်ဖဲယိၤၡူ အဆၢဒိၣ် 2, ယိၤၡူအဆၢဒိၣ် 6 ဖဲန့ၣ်. မ့မ့ၢ်နီၢ်တၢ်မၤန့ၣ်န့ၣ် အဝဲပျီပျီရှဲရှဲလီၤ. လုၢ်အီၣ်အသးသမူလၢ legally လီၤ. လၢအမ့ၢ်ဝဲဒၣ် ဃဲသဲမုၣ်လီၤ. အဝဲလုၢ်အီၣ်သးသမူလၢဃဲသဲမုၣ်တၢ်ဖံးတၢ်မၤလီၤ. အဝဲန့ၣ်န့ၣ် မၤဘျုးမၤဖှိၣ်တၢ်စ့ၢ်ကီးလၢ အတၢ်ဘျုးတၢ်ဖှိၣ်လၢဒိးန့ၢ်ဘၣ်ဝဲဒၣ်လၢ ဃဲသဲမုၣ်လီၤ. ယတဲဒ်န့ၣ်စံးဒၣ်န့ၣ် မနုၤလဲၣ်န့ၣ်န့ၣ် အဝဲအိၣ်ဒီးအမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်, ကွၢ်ထွဲက့ၤဝဲဒၣ်အမိၢ်ပၢ်ဒီပုၢ်ဝဲၢ်, ဒီးခုကယာ်က့ၤအမိၢ်ပၢ်ဒီပုၢ်ဝဲၢ်, သနာ်က့ဒီးအတၢ်မၤန့ၣ်မ့ၢ်ဒၣ်ဃဲသဲမုၣ်တၢ်မၤလီၤ. အဝဲမ့ၢ်ပှၤတခီဘီမုၢ်ဖိလၢအဘါတၢ်ဂီၤတၢ်ဖီၣ် လၢအိၣ်ဝဲဒၣ်လၢ ကီၢ်ကနၤဧၣ်အပူၤ, ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤတခီဘီမုၢ်ဖိလၢတသ့ၣ်ညါထူသ့ၣ်ညါယွၤ အလုၢ်အလၢ်ဘၣ်အၢ အိၣ်မူတစီတဆှံ, ဒီးအိၣ်မူတဂ့ၤတဝါ, တုၤလၢကဲ အန့ၣ်န့ၣ် ပာ်လီၤအသးဒ်မ့ၢ်ဃဲသဲမုၣ်တဂၤ ဒီးဃဲသဲမုၣ်အခိၣ်ညါ အပတီၢ်ဝဲန့ၣ်တမ့ၢ်တၢ်လၢအဖုၣ်ဘၣ်. ဒီးအဝဲမ့ၢ်ပှၤလၢအမဲာ်သၣ်အိၣ်ခံဘ့ၣ်, လဲၤလၢစီၤယိၤၡူအပှၤ spy ခံဂၤအဂီၢ်န့ၣ် အမဲာ်သၣ်အိၣ်တဘ့ၣ်, ဒီးလဲၤကဒီးလၢ အဝဲအထံကီၢ် အပဒိၣ်ပှၤအမဲာ်ညါန့ၣ် အမဲာ်သၣ်အိၣ်တဘ့ၣ်, ပိာ်မုၣ်လၢအပျ့ၤအိၣ်ခံဘ့ၣ်, ပိာ်မုၣ်လၢအမဲာ်သၣ်အိၣ်ခံဘ့ၣ်, ပိာ်မုၣ်လၢအသးအိၣ်ခံဘ့ၣ်, တဂၢၢ်တကျၢၤဘၣ်. တဂၢၢ်တကျၢၤဘၣ်. အဝဲကွၢ်လီၤဝဲဒၣ် အဝဲစီၤယိၤၡူအဖွဲ့အစည်းန့ၣ်န့ၣ် တဲဝဲတမျိုး, က့ၤကွၢ်လီၤဒီးလၢအထံကီၢ်န့ၣ်န့ၣ် အတဲတမျိုး. အဃိဒီးနမ့ၢ်ကွၢ်လၢအထံဖိကီၢ်ဖိအမဲာ်ညါန့ၣ်န့ၣ် မ့ၢ်ပိာ်မုၣ်လၢသစ္စာဖောက်, မ့ၢ်ပိာ်မုၣ်လၢ အမဲာ်သးအိၣ်ခံဘ့ၣ် အဘျၢအိၣ်ခံဘ့ၣ် အသးအိၣ်ခံဘ့ၣ်တဂၤလီၤ. အဝဲအိၣ်ဒီးတၢ်ပာ်သူၣ်ပာ်သးတမံၤလၢ give and take. ယမ့ၢ်ဟ့ၣ်နၤတၢ်ဝဲန့ၣ် နကဘၣ်ဟ့ၣ်ဆၢက့ၤယၤတၢ်ဝဲန့ၣ်. ယမ့ၢ်မၤထူၣ်ဖျဲးနၤန့ၣ်န့ၣ် နၤအံၤန့ၣ်န့ၣ် နမ့ၢ်ဟဲနုာ်လီၤလၢဝ့ၢ်ယရံၣ်ဃိၤ နမ့ၢ်ဟဲဒုးတၢ်န့ၣ်န့ၣ် နတဘၣ်မၤသံယၤဘၣ်, နတဘၣ်မၤသံဟံၣ်ဖိဃီဖိဘၣ်. အဝဲမ့ၢ်ပိာ်မုၣ်လၢ give and take. ယဟ့ၣ်နၤ နကဘၣ်ဟ့ၣ်ယၤ. အဃိဒီးတဲန့ၢ်စီၤယိၤၡူအပှၤခံဂၤန့ၣ်န့ၣ် ယကမၤထူၣ်ဖျဲးနၤ, နာ်က့ဒီးနကဘၣ်မၤထူၣ်ဖျဲးက့ၤယၤ. အခီပညီ အဝဲန့ၣ်န့ၣ် အဝဲန့ၣ်တအဲၣ်ဒိးခီၣ်ဆူသးဘၣ်. အဲၣ်ဒိးအနၢၤလီၤ, အဲၣ်ဒိးအိၣ်ဒၣ်လၢတၢ်ဖီခိၣ်လီၤ, အဲၣ်ဒိးအိၣ်လၢ မၤစၢၤပှၤမတၤက့န့ၣ်န့ၣ် တဆီၣ်လီၤသးဘၣ်. မ့ၢ်ပိာ်မုၣ်လၢအိၣ်ဒီးတၢ်ပာ်သူၣ်ပာ်သးဒ်န့ၣ်တဂၤလီၤ. အဝဲဒုးဆိၣ်တၢ်ဒီးစီၤယိၤၡူအပှၤခံဂၤန့ၣ်လၢ နတဘၣ်မၤသံပှၤဘၣ်. ဒီးဖဲန့ၣ်စီၤယိၤၡူအ spy ခံဂၤန့ၣ်တဲလီၤ okay, ပမ့ၢ်ဟဲဒုးတၢ်ခဲန့ၣ် နဟံၣ်နဘျးလီၤစၢၤဝဲဒၣ်လုၢ်ဖးဂီၤ. ဒီးဖဲန့ၣ် တၢ်ကီတၢ်ခဲတအိၣ်လၢအဝဲကဆီတလဲအသးဘၣ်. ပှၤန့ၣ်န့ၣ် မ့ၢ်သးလၢနတကပၤ မၤလၢနတကပၤ မ့ၢ်သးလၢတကပၤ မၤလၢတကပၤလီၤ. ပကထံၣ်ဘၣ်လၢ စီၤယိၤၡူ ဒီးအဖွဲ့အစည်းသ့ၣ်တဖၣ်ဟဲတုၤန့ၣ်န့ၣ် အဝဲန့ၣ်န့ၣ် ပျိာ်လဲလီၤက့ၤသး ဘၣ်ဆၣ်သ့ၣ်ညါဆိပာ်စၢၤဝဲဒၣ်လၢ တချုးလၢစီၤယိၤၡူသ့ၣ်တဖၣ်ဟဲခီဃာ်ယရံၣ်ဃိၤဒံးဘၣ်န့ၣ်န့ၣ် လၢအတၢ်ဟဲကျဲဟးထီၣ်လၢအဲၤကူပတူးဒဲးန့ၣ်န့ၣ် အပှၤန့ၣ် ထံၣ်ဝဲဒၣ်လၢစီၤယိၤၡူအဖှဲးန့ၣ်န့ၣ် အဂံၢ်ဆူၣ်ဘါဆူၣ် စီၤယိၤၡူအဖှဲးန့ၣ်န့ၣ် မ့ၢ်ပှၤလၢအိၣ်ဒီးတၢ်စိတၢ်ကမီၤ စီၤယိၤၡူအဖှဲးန့ၣ် အိၣ်ဒီးယွၤလၢအစိကမီၤဆူၣ်နါန့ၣ်ဒ်ကီၢ်တၢ်စံးပာ်အကစၢ်ယွၤ အဃိဒီးစးလၢသ့ၣ်ညါဝဲန့ၣ်အဃိသတးန့ၣ်န့ၣ် အဝဲန့ၣ်န့ၣ် ကတဲာ်ကတီၤသးလၢကပျိာ်လဲလီၤကွံာ်အသး ကပာ်ထီၣ်ကွံာ်အတၢ်ဘူၣ်တၢ်ဘါ ဒီးကဃုထၢက့ၤလၢတပၤ, ကပာ်ထီၣ်ကွံာ်အလုၢ်အလၢ် ဒီးကဃုထၢက့ၤလၢတပၤ, ဒီးကပျဲအထံဖိကီၢ်ဖိသံ ဒီးအဝဲကဃုထၢလၢအသးသမူဒီးဟံၣ်ဖိဃီဖိအဂီၢ်လီၤ. အဃိဒီး လၢကဆီတလဲတၢ်လၢအနီၢ်ကစၢ်အဘျုးအဖှိၣ်အဂီၢ်န့ၣ်န့ၣ် တၢ်ကီတၢ်ခဲတအိၣ်ဘၣ်, easy going, easy changing ပှၤတဂၤလီၤ. ဒီးပကထံၣ်ဘၣ်လၢ ဧ့ၤဘြံၤအဆၢဒိၣ် 11 အဆၢဖိ 31 န့ၣ်န့ၣ် တဲစ့ၢ်ကီးဝဲဒၣ်ပိာ်မုၣ်တဂၤအံၤ, ပကထံၣ်ဘၣ်လၢပှၤတဂၤန့ၣ် အဂ့ၢ်န့ၣ်န့ၣ် လံာ်စီဆှံအသီဒၣ်က့ၤန့ၣ်န့ၣ် အုၣ်သးလၢအီၤစ့ၢ်ကီးလီၤ. ခီပညီဖဲအံၤတဲနၤလၢမ့ၢ်ပှၤလၢအတကျၢၤဘၣ် အတဂ့ၤဘၣ် မ့ၢ်ပိာ်မုၣ်ဃဲသဲ မ့ၢ်ပှၤလၢဆါလီၤအသး သနာ်က့ဒီး အတၢ်အိၣ်မူန့ၣ်န့ၣ် ဘၣ်တၢ်ရဲၣ်ခီၣ်ကဒါက့ၤအီၤလၢဧ့ၤဘြံၤအဆၢဒိၣ် 11 အဆၢဖိ 31 လၢတၢ်နာ်ပှၤဃဲသဲမုၣ် နီၢ်ရၤဃးတဂၤ တူၢ်လိာ်ပှၤကွၢ်ဃုာ်တၢ်လၢတၢ်ဃူတၢ်ဖိးသတးဒီး တဟးဂီၤဃုာ်ဒီးပှၤတစူၢ်တနာ်ဘၣ်တၢ်ဘၣ်. လၢတၢ်နာ် ဖဲမုၢ်ကီၢ်အံၤတဲနၤတစဲးဖိလၢ နၢ်ဟူတ့ၢ်ဝဲဒၣ် ဒီးပှၤဟီၣ်ခိၣ်ဖိကထံၣ်ဝဲဒၣ်လၢမ့ၢ်ပှၤလၢဆီတလဲကွံာ်အသးလီၤ. နာ်က့ဒီး မ့ၢ်ပိာ်မုၣ်လၢထံၣ်တၢ်မ့ၢ်တၢ်တီ, ဒီးလံာ်စီဆှံအုၣ်သးလၢ တုၤမ့ၢ်လၢ စီၤယိၤၡူသ့ၣ်တဖၣ်ဟဲက့ၤနုာ်လီၤလၢကီၢ်တၢ်စံးပာ်န့ၣ်န့ၣ် ပက့ၤကွၢ်လၢ background န့ၣ်န့ၣ် အဝဲန့ၣ်ပာ်တီၢ်ကွံာ်ဝဲဒၣ်မုၣ် ဃဲသဲမုၣ်တၢ်ဖံးတၢ်မၤခဲလၢာ်ခဲဆ့, ဒီးအိၣ်မူက့ၤလၢတၢ်အိၣ်မူအသီနၤ, တမ့ၢ်လၢကဲဃဲသဲမုၣ်အဃိယွၤဃုထၢဘၣ်, ကဲတ့ၢ်ဃဲသဲမုၣ်သနာ်က့ဒီး တုၤမ့ၢ်လၢမၤန့ၢ်က့ၤ ယဟိဝၤ ယွၤအံၤန့ၣ်န့ၣ် တၢ်အိၣ်မူန့ၣ်ကဲထီၣ်က့ၤအသီတဆၣ်ပတၢၢ်, ဒီးယွၤဆိးကါက့ၤအီၤန့ၣ်လီၤ. ဒ်သိးနီၢ်တၤမၣ် ဖဲမုၢ်ကီၢ်မ့ၢ်ပှၤလၢအကူၣ်အမံပှၢ် မံဃုာ်ဒီးအမံပှၢ် ဒၢထီၣ်ဒီးအမံပှၢ်လီၤ. နာ်က့တုၤမ့ၢ်လၢအတၢ်အိၣ်မူ ဘၣ်သဂၢၢ်ဒီးယဟိဝၤအံၤန့ၣ်န့ၣ် အတၢ်အိၣ်မူန့ၣ် ကဲထီၣ်က့ၤဝဲဒၣ်ပှၤအသီတဂၤလၢကစၢ်အပူၤ, ဒီးယွၤသူက့ၤအီၤ. ခဲအံၤစ့ၢ်ကီး နီၢ်ရၤဃးစ့ၢ်ကီး မ့ၢ်ပိာ်မုၣ်လၢဆါလီၤအသးပျီပျီရှဲရှဲလီၤ. နာ်က့တုၤမ့ၢ်လၢတၢ်အိၣ်မူဃၣ်ကွံာ်အသးန့ၣ်န့ၣ် လၢတၢ်နာ်န့ၣ်န့ၣ် အဝဲတတုၤဆူတၢ်ဟးဂူာ်ဟးဂီၤဃုာ်ဒီးအထံဖိကီၢ်ဖိဘၣ်. တၢ်နာ် ဒုးကဲထီၣ်က့ၤပှၤအသီတဂၤလၢကစၢ်ယွၤအမဲာ်ညါန့ၣ်လီၤ. ဒ်သိးန့ၣ်န့ၣ် ယၤကိာ်အဆၢဒိၣ် 2 အဆၢဖိ 25, ယကဖးဒုးကနၣ်နၤဖဲအံၤစ့ၢ်ကီး. ယၤကိာ် 2 အဆၢဖိ 25, ဒီးဒ်န့ၣ်အသိး, ဃဲသဲမုၣ် နီၢ်ရၤဃးတဂၤ တူၢ်လိာ်ကလူးတဖၣ်, ဒီးမၢအက့ၤက့ၤလၢကျဲတဘိဒၣ်ဒီး, ဘၣ်တၢ်, ဒီးဘၣ်စ့ၢ်ကီးတၢ်ပာ်တီပာ်လိၤအီၤလၢတၢ်မၤတဖၣ်အဃိတမ့ၢ်ဘၣ်. အဂ့ၢ်ဒ်အံၤ, ဒ်နီၢ်ခိတအိၣ်ဘၣ်ဒီးသးန့ၣ် မ့ၢ်တၢ်သံအသိးန့ၣ်, တၢ်နာ်တအိၣ်ဘၣ်ဒီးတၢ်မၤတဖၣ်န့ၣ် မ့ၢ်တၢ်သံစ့ၢ်ကီးဒ်န့ၣ်လီၤ. အဃိဒီးဖဲန့ၣ်န့ၣ် ပိာ်မုၣ်တဂၤအံၤဒ်မ့ၢ်လီၤ. နာ်က့လၢတၢ်နာ် အတၢ်နာ်ကစၢ်ယွၤ, ဒီးဒုးအိၣ်ထီၣ်ဝဲဒၣ်လၢတၢ်မၤအဂ့ၤအဝါလၢ မၤစၢၤဘၣ်က့ၤဝဲဒၣ် spy ခံဂၤန့ၣ်န့ၣ်, အတၢ်နာ်န့ၣ်အုၣ်က့ၤခီၣ်က့ၤအီၤလၢတၢ်ဟးဂူာ်ဟးဂီၤ, တကးဘၣ်မ့ၢ် အတၢ်နာ်န့ၣ် ဆှၢက့ၤအီၤလၢ ကစၢ်ယ့ၣ်ၡူးခရံာ်အ genealogy, ကစၢ်ယ့ၣ်ၡူးခရံာ်အတၢ်ဟဲဟံးန့ၢ်ဟီၣ်ခိၣ်ဖိအက့ၢ်အဂီၤအကျါ, မ့ၢ်ပိာ်မုၣ်ခံဂၤတဂၤလၢ ကစၢ်ယွၤသူအီၤလီၤလိၢ်လီၤလးန့ၣ်လီၤ. တဂ့ၤဘၣ်, တကြၢးဘၣ်, နာ်က့ဒီး ဖဲတၢ်ပီၢ်ယၢ်ဟဲက့ၤလၢကစၢ်ခီၣ်ထံးမဲာ်ညါန့ၣ် အဝဲအလုၢ်ပှ့ၤထီၣ်ဝဲဒၣ်လၢ ပှၤယူဒၤဖိပိာ်ခွါသ့ၣ်တဖၣ်အကျါန့ၣ်လီၤ. ပှၤသၢဂၤတဂၤ နီၢ်ရူၤသးလီၤ. နီၢ်ရူၤသးန့ၣ်န့ၣ် မးသဲအဆၢဒိၣ် 1 အဆၢဖိ 5 ခးန့ၣ်န့ၣ် တဲဘၣ်ဃးဒီးနီၢ်ရူၤသးအဂ့ၢ်လီၤ. တၢ်လၢနီၢ်ရူၤသးန့ၣ်မ့ၢ်ပှၤမိၢ်အၤမုၣ်ဖိတဂၤလီၤ. ပှၤတခီဘီမုၢ်ဖိ ပှၤဘါတၢ်ဂီၤတၢ်ဖီၣ်ဖိ, ပှၤဒိၣ်ထီၣ်ဝဲဒၣ် ဒီးဘၣ်တၢ်သိၣ်လိအီၤလၢ ပှၤအံၤတဃၣ်ဖိအလုၢ်အလၢ်တဂၤလီၤ. နာ်က့ဒီးပကထံၣ်ဘၣ်လၢပိာ်မုၣ်တဂၤအံၤန့ၣ်န့ၣ် ပမ့ၢ်ကွၢ်လၢပှၤယူဒၤဖိအမဲာ်သးန့ၣ်န့ၣ် မ့ၢ်ပိာ်မုၣ်လၢအဘၣ်ဆိၣ်အၢလီၤ. အဝၤသံ, အဖိတအိၣ်ဘၣ်. အဃိဒီး မ့ၢ်ပှၤတဂၤလၢ ပှၤယူဒၤဖိကတဲလၢပှၤလၢ အဘါပၠးတၢ်ဂီၤတၢ်ဖီၣ်, ဒီးအတတူၢ်လိာ်ယွၤအတၢ်စီတၢ်ဆှံ, ဒီးအဘၣ်တၢ်ဆိၣ်အၢစ့ၢ်ကီးလီၤ. အဝဲအဝၤသံနၤ, မ့ၢ်ပှၤတူၢ်ဖိနၤ, ဒီးမ့ၢ်ပှၤလၢအဖိတအိၣ်ဘၣ်တဂၤ, ဒီးမ့ၢ်ပှၤတခီဘီမုၢ်ဖိတဂၤ, ဒီးမ့ၢ်စ့ၢ်ကီးမုၣ်ကမဲတဂၤလီၤ. ပသူအီၤကသ့လၢမနုၤလဲၣ်. တကဲဘျုး, ဒီးတကဲတၢ်မၤစၢၤနီတမံၤဘၣ်. ဒီးအဂၤတမံၤန့ၣ်န့ၣ် နီၢ်ရူၤသးန့ၣ်န့ၣ် လဲၤထုးန့ၢ်ဝဲဒၣ်စီၤဘိအၤအသး, နီၢ်ရူၤသးန့ၣ်န့ၣ် အဝဲလဲၤလီန့ၢ်လီၤအသး, ဒိကနၣ်မံၤပှၢ်ကလုၢ်သ့မး. အဃိဒီး အိၣ်ဒၣ်အတၢ်န့ၣ်တသ့ဘၣ်, လဲၤထၢဘု, ဘုစူၣ်, ဘုအဘျဲၣ်စၢၣ်ဖိဝံၤန့ၣ်န့ၣ် ဖဲပှၤမံကပၤန့ၣ် လဲၤမံဖဲပှၤကပၤ. အဃိဒီးနမ့ၢ်ဖးန့ၣ် လီၤသးအ့န့ၢ်က့ၤ, အိၣ်ဒၣ်အတၢ်တသ့ဘၣ်, ဘၣ်လဲၤကလံၣ်န့ၢ်ပိာ်ခွါအသး, ပကထံၣ်လၢအခ့တကပၤယါန့ၣ်မးနီၤ. ဒီးမ့ၢ်ပှၤလၢအသးညီတဂၤ, တဲန့ၢ်မ့ၢ်ပှၤလၢနကစၢ်ကဲလၢယကစၢ်, ခီပညီအ identity အတၢ်မ့ၢ်တၢ်န့ၣ် ညိကွံာ်ဝဲဒၣ်လီၤ. အမိၢ်အပၢ်အတၢ်စူၢ်တၢ်နာ်န့ၣ် တမၢကွံာ်ဝဲဒၣ်လီၤ. ဝံၤဒီးအလုၢ်အလၢ်အတၢ်ဆဲးတၢ်လၤအတၢ်သိၣ်လိဃာ်အီၤန့ၣ် တမၢကွံာ်ဝဲဒၣ်, ဒီးလဲၤပျိာ်လဲၤလီၤသးလၢပှၤယူဒၤမုၣ်ဖိတဂၤ, တမ့ၢ်ပှၤယူဒၤမုၣ်ဖိဖဲန့ၣ်န့ၣ် ကဲထီၣ်ပာ်လီၤသးလၢပှၤယူဒၤမုၣ်ဖိ, ကတိၤတၢ်အီၣ်တၢ်ဘူၣ်တၢ်ဘါတၢ်ကူတၢ်သိးတၢ်ဒ်ပှၤယူဒၤမုၣ်ဖိတဂၤအသိး, အဝဲန့ၣ်န့ၣ် အ identity လၢအတၢ်မ့ၢ်တၢ်န့ၣ် တပၢၤဃာ်ဝဲဘၣ်. အဒိပမ့ၢ်အိၣ်ဘၣ်ဖုးလၢမိၢ်အၤ, ပဖိမုၣ်တဂၤ ကလဲၤပျိာ်လဲၤလီၤသးလၢတၢ်ဘူၣ်တၢ်ဘါအဂၤ ပသးကဆါဒိၣ်မးလီၤ. အယံၤဒၣ်န့ၣ်န့ၣ် ကသမၢကွံာ်ပှၤ, ကတဲဆါက့ၤပှၤ, တစူၢ်က့ၤတနာ်က့ၤပှၤဘၣ်, တဒိကနၣ်က့ၤပကလုာ်ဘၣ်, ကလဲၤကူလီၤကၤလီၤပျိာ်လဲၤလီၤသးဒ်ပှၤတၢ်ဘူၣ်တၢ်ဘါအဂၤတကလုာ်, ဒ်ပှၤကလုာ်တဂၤတကလုာ်, ဒ်ထံကီၢ်တဂၤတဘ့ၣ်အသိးန့ၣ်န့ၣ်, နမ့ၢ်အိၣ်ဘၣ်လၢ ပှၤမိၢ်အၤဖိ အဒူၣ်ဖိထၢဖိ, နမ့ၢ်ဘၣ်လၢနီၢ်ရူၤသးအမိၢ်ပၢ်တကပၤ နကတူၢ်ဘၣ်ဒ်လဲၣ်. နာ်က့နီၢ်ရူၤသးတစိတ်ဝင်စားနၤဘၣ်, နီၢ်ရူၤသးအစိတ်ဝင်စားတၢ်လၢအမံၤပှၢ်တကပၤ, စိတ်ဝင်စားတၢ်လၢ တၢ်မ့ၢ်တၢ်တီလၢအထံၣ်ဝဲဒၣ်လၢအမံၤပှၢ်အပူၤလီၤ. အဃိဒီးမ့ၢ်ဘၣ်သမၢကွံာ်ကသမၢကွံာ်ဝဲဒၣ်, ဒီးပထံၣ်ဘၣ်ဝဲဒၣ်လၢအသးန့ၣ်ညီဒိၣ်မးလၢကဆီတလဲဝဲဒၣ်အတၢ်စူၢ်တၢ်နာ်တဂၤစ့ၢ်ကီး, ပှၤလၢအသးညီတဂၤ, အသးဖှံတဂၤ, တပာ်တၢ်ဃၢတၢ်စူၢ်လၢအပူၤဘၣ်တဂၤန့ၣ်လီၤ. ပှၤဒ်ပသူအီၤဘၣ်ကသ့ဧါ, ပှၤဒ်ဘၣ်ပနာ်အီၤကသ့ဧါ နီၢ်ရူၤသးတၢ်မူ သနာ်က့ဒီး ကစၢ်ယွၤသူအီၤလီၤလိၤလီၤလး, စီၤဒၤဝံးအဖံဖးဒိၣ်, စီၤဒၤဝံးအတၢ်ဟဲလီၤစၢၤဖဲ ပှၤတခီဘီမုၢ်ဖိလၢမ့ၢ်နီၢ်ရူၤသးလီၤ. အဃိဒီးဖဲန့ၣ် ပလၢၢ်ဘၣ်ဝဲဒၣ် ပထံၣ်န့ၢ်ဘၣ်ဝဲဒၣ်လၢ ပိာ်မုၣ်တဂၤအံၤန့ၣ်န့ၣ် အတၢ်မ့ၢ်တၢ်တအိၣ်လၢၤဘၣ်, အလုၢ်အလၢ်အတၢ်ဆဲးတၢ်လၤတအိၣ်လၢၤဘၣ်, သနာ်က့ဒီး ကဲထီၣ်က့ၤဝဲဒၣ် စီၤဒၤဝံးအဖံဖးဒိၣ်, စီၤဒၤဝံးအတၢ်လီၤစၢၤလီၤသွဲၣ်သ့ဝဲဒၣ်န့ၣ်လီၤ. ဒီးဖဲအံၤထံၣ်ဝဲဒၣ်လၢပကစၢ်ယွၤန့ၣ်န့ၣ် မ့ၢ်ဟီၣ်ခိၣ်ဒီဘ့ၣ်အကစၢ်လီၤ. ဒီးပှၤတခီဘီမုၢ်ဖိမ့ၢ်ဂ့ၤ, ကွၢ်လၢနကမ့ၢ်ဒၣ်ဝဲ သနာ်က့တုၤမ့ၢ်လၢပမ့ၢ် unite ပသး ပမ့ၢ်ဟဲက့ၤလၢအခီၣ်ထံးန့ၣ်န့ၣ် ပအိၣ်က့ၤဒီး identity အသီ, ပတၢ်မ့ၢ်တၢ်အသီလၢကစၢ်အပူၤလီၤ. ဆူမဲာ်ညါတဂၤ နီၢ်ဘၤသ့ၡ့ဘၣ်လီၤ. နီၢ်ဘၤသ့ၡ့ဘၣ်န့ၣ် အိၣ်ဝဲဒၣ်ဖဲမးသဲအဆၢဒိၣ် 1 အဆၢဖိ 6 လီၤ. ပှၤတဲဝဲဒၣ်အဂ့ၢ်အမျိုးမျိုးလီၤ. ပကထံၣ်ဘၣ်လၢ ၡမူၤအ့လးအဆၢဒိၣ် 11 န့ၣ် ပကထံၣ်ဘၣ် နီၢ်ဘၤသ့ၡ့ဘၣ်အဂ့ၢ်အကျိၤဖဲန့ၣ်လီၤ. ညီနုၢ်န့ၣ် ပထံၣ်ဝဲဒၣ်လၢစီၤဒၤဝံးန့ၣ်န့ၣ် ကွၢ်ပှၤအမါအသးကတၢၢ်, စီၤဒၤဝံးန့ၣ်ကူၣ်သံပှၤအဝၤလီၤ. သနာ်က့ဒီးဖဲပက့ၤကွၢ်က့ၤ ပက့ၤ study က့ၤန့ၣ်န့ၣ် နီၢ်ဘၤသ့ၡ့ဘၣ်တဂၤန့ၣ် အသးပာ်လၢကမၤကမၣ်မုၣ်ကမၣ်ခွါ, ယမ့ၢ်တဲယၤမ့ၢ်နဖုးဘၣ်နသး, တမ့ၢ်ထဲလၢစီၤဒၤဝံးကလံၣ်အီၤ, အဝဲစ့ၢ်ကီးအသးပာ် ခီပညီ နှစ်ဦးနှစ်ဖက် သဘောတူညီမှု လီၤ. ဖဲစီၤပၤမၢလီၤပှၤကညီလၢကလဲၤကိးန့ၣ် အဝဲပိာ်လီၤဝဲဃဲလီၤ. တဲဝဲသ့ ထီဒါဝဲသ့ အဝဲစီၤပၤကဒိၣ်ဒၣ်ဝဲထဲန့ၣ်န့ၣ် အဝဲမ့ၢ်သုးဖိတဂၤ, အမါန့ၣ်န့ၣ် အဝဲန့ၣ်န့ၣ် တၢ်ခွဲးတၢ်ယာ်အိၣ်လၢက defend လီၤအသးသ့လီၤ. နာ်က့ဒီးလံာ်စီဆှံတဲဝဲလၢပိာ်လီၤဝဲ ခီပညီတချုးလၢစီၤပၤကိးန့ၣ် အမိၢ်ပိာ်သးခံတသ့ၣ်ညါဘၣ်. ခီပညီယအဲၣ်ဒိးတဲမနုၤလဲၣ် နအူနဖျဲးလီၤအဃိဒီး ပတဲလၢစီၤဒၤဝံးတၢ်ကမၣ်တသ့ဘၣ်. တမ့ၢ်စီၤဒၤဝံးမၢဆူၣ်အီၤဘၣ်, တမ့ၢ်စီၤဒၤဝံးဖီၣ်ဆူၣ်အီၤဘၣ်, တမ့ၢ်စီၤဒၤဝံးမၤနးမၤဖှီၣ်အီၤဘၣ်. မ့မ့ၢ်တခီ အိၣ်ဒၣ်စီၤဒၤဝံးပျၢ်လီၤတၢ်ကစီၣ် ဒီးအဝဲပိာ်ဝဲဒၣ်စီၤဒၤဝံးအပှၤခံတဘျီဃီ. အဃိဒီးအသးပာ် အသးဆူၣ် လၢက commit ဝဲဒၣ် adultery လၢကမၤတၢ်ကမၣ်ကမၣ်ခွါန့ၣ် အဝဲပာ်စ့ၢ်ကီးဖဲန့ၣ်လီၤ. လံာ်မးသဲတကွဲးဖျါအမံၤဘၣ်. နမ့ၢ်ဖးန့ၣ် လံာ်မးသဲတကွဲးဖျါအမံၤဘၣ်, လံာ်မးသဲကွဲးထဲအဝၤအမံၤလီၤ. ဖဲန့ၣ်န့ၣ် လီၤဆိကမိၣ်တစဲးဖိနီၤ, ဘၣ်မနုၤအဃိလံာ်မးသဲတကွဲးအမံၤလဲၣ်. ယဲယတဲနၤလၢနီၢ်ဘၤသၡ့ဘၣ်လိၤလိၤ, နာ်က့နီၢ် လံာ်မးသဲန့ၣ်ကွဲးလၢစီၤအူရံအမါလီၤ. ခီပညီဝဲန့ၣ် ပိာ်မုၣ်လၢ လံာ်စီဆှံမ့ၢ်တကွဲးမံၤ နဘၣ်သ့ၣ်ညါ လံာ်စီဆှံတသ့စိတ်ဝင်စားထဲန့ၣ်ဘၣ်. နာ်က့ဒီးအတၢ်မ့ၢ်တၢ်အီၤန့ၣ် လံာ်စီဆှံပာ်ဘၢတသ့ဘၣ်. အဃိဒီး ပကထံၣ်ဘၣ်လၢဖဲအဝၤအိၣ်လၢတၢ်ဒုးပျီအဆၢကတီၢ် အဝဲဟံးန့ၢ်တၢ်ခွဲးတၢ်ယာ် ဒီးကမၤမုာ်အသး ကတူၢ်လိာ်ဝဲဒၣ်စီၤပၤအတၢ်ကွဲမုာ်, ဒီးမ့ၢ်စ့ၢ်ကီးတၢ်လ့ပစီလၢစီၤပၤအဂီၢ်လီၤ. ဒီးကမ့ၢ်ပှၤလၢကဲထီၣ်က့ၤတၢ်ဆိၣ်အၢလၢအဝၤအဂီၢ်စ့ၢ်ကီးလီၤ. နီၢ်ဘၤသၡ့ဘၣ်အတၢ်အိၣ်မူလီၤ. ပမ့ၢ်တဲလၢ ဖောက်ပြန် လၢအဝၤအလီၢ်ခံ တဲသ့လီၤ. ဘၣ်ဆၣ်ပက့ၤကွၢ်လၢ text အံၤန့ၣ် ပာ်ဖျါဝဲဒၣ်လၢ အဝဲမ့ၢ်ပှၤလၢ တမ့ၢ်စီၤပၤမၤဆူၣ်အီၤ အဝဲအသးပာ်အဃိသတးလီၤ. ဒီးမ့ၢ်စ့ၢ်ကီး ပတဲစ့ၢ်ကီး ပှၤတဂၤအံၤသ့လၢ အဝဲကလံၣ်န့ၢ်စီၤပၤအသးစ့ၢ်ကီးလီၤ. တဂ့ၤနီတစဲးဘၣ် နီၢ်ဘၤသၡ့ဘၣ် အတၢ်အိၣ်မူတလီၤအဲၣ်လီၤကွံနီတစဲးဘၣ်. သနာ်က့ဒီး ကဲထီၣ်က့ၤစီၤၡလိၤမိၣ် အဆၢသွဲၣ်ဟဲလီၤစၢၤဖဲန့ၣ်, ဒီးကစၢ်ယ့ၣ်ၡူးခရံာ်ဟဲလီၤစၢၤစ့ၢ်ကီးလၢ ဆၢသွဲၣ်တခါအံၤပူၤစ့ၢ်ကီးလီၤ. ဒီးဖဲန့ၣ်န့ၣ် တမ့ၢ်လၢနီၢ်ဘၤသၡ့ဘၣ်မၤတၢ်ဒဲးဘးန့ၣ် ကစၢ်ယွၤတူၢ်လိာ်ဘၣ်. သနာ်က့ဒီးအတၢ်ဃံတၢ်လၤလၢယွၤအမဲာ်ညါန့ၣ်န့ၣ် အိၣ်စ့ၢ်ကီး, ဒီးယွၤစူးကါက့ၤအီၤ, ဒီးယွၤတူၢ်လိာ်အီၤ, ဒီးယွၤဒုးကဲထီၣ်က့ၤအီၤပှၤအသီတဂၤ, တမ့ၢ်လၢကဲနီၢ်ဘၤသၡ့ဘၣ်အဃိ ယွၤတူၢ်လိာ်အီၤတမ့ၢ်ဘၣ်. လၢအမ့ၢ်တ့ၢ်နီၢ်ဘၤသၡ့ဘၣ်ဒီး ကဲထီၣ်က့ၤယွၤအဖိအသီ, ကဲထီၣ်က့ၤပှၤအသီလၢခရံာ်အပူၤ, လၢကစၢ်ယွၤအပူၤ, လၢတၢ်စူၢ်တၢ်နာ်အပူၤအဃိသတးန့ၣ်န့ၣ်, မ့ၢ်စ့ၢ်ကီးပှၤဘၣ်ဆိၣ်ဂ့ၤ လၢကစၢ်ယ့ၣ်ၡူးခရံာ်အတၢ်ဟဲလီၤစၢၤလီၤသွဲၣ်အပူၤန့ၣ်လီၤ. တဂ့ၤဘၣ်, တကြၢးဘၣ်, ဒီးအသးစ့ၢ်ကီးန့ၣ် တကဆှီဘၣ်. သနာ်က့ဒီး ဖဲအတၢ်အိၣ်မူဘၣ်သဂၢၢ်ဒီးကစၢ်ယွၤဒီး ယွၤဆီတလဲက့ၤအီၤန့ၣ်န့ၣ် ကဲထီၣ်က့ၤတၢ်လုၢ်မုာ်စီဆှံ, ကဲထီၣ်က့ၤကစၢ်ယ့ၣ်ၡူးခရံာ်အဆၢသွဲၣ်သ့ဝဲဒၣ်န့ၣ်လီၤ. လွံၢ်ဂၤတဂၤဒီး အယဲၢ်ဂၤတဂၤဒီးအကတၢၢ်တဂၤ နီၢ်မၤရံလီၤ. နီၢ်မၤရံစ့ၢ်ကီးဘၣ်တၢ်ပာ်ဖျါလၢပိာ်မုၣ်ယဲၢ်ဂၤအကျါလၢအကတၢၢ်တဂၤ, ဒီးမ့ၢ်ပိာ်မုၣ်လၢအညါဘီၣ်ကတၢၢ်တဂၤ, ဒီးပိာ်မုၣ်လၢအဆံးကတၢၢ်တဂၤလီၤ. လူၤကၣ်အဆၢဒိၣ် 1, 2, ဒီးမးသဲအဆၢဒိၣ် 1 အဆၢဖိ 18 ဒီးဆူမဲာ်ညါန့ၣ် ပကထံၣ်ဘၣ်ဖဲန့ၣ်လီၤ. လၢပိာ်မုၣ်အကျါန့ၣ် မ့ၢ်ပိာ်မုၣ်မုၣ်ကနီၤစီဆှံ, ဒီးဒၢထီၣ်လၢသးစီဆှံတဂၤလီၤ. ဒီးဟဲလီၤစၢၤလၢစီၤဒၤဝံးအဆၢသွဲၣ်စ့ၢ်ကီးလီၤ. ဒီးပကထံၣ်ဘၣ်လၢကတိၤသကိးဘၣ်တၢ်ဒီးမူခိၣ်ကလူး ကလူးကၤဘြံၤအလးလၢ face to face, မ့မ့ၢ်ပိာ်မုၣ်တဂၤန့ၣ် လီၤဆီတစဲးဖိ, ဒီးလၢခံကတၢၢ်န့ၣ်မ့ၢ်ပိာ်မုၣ်လၢ လၢခံကတၢၢ်မ့ၢ်ပိာ်မုၣ်လၢအမၤလၢထီၣ်ပှဲၤထီၣ်က့ၤယွၤအတၢ်တိာ်တဂၤလီၤ. နာ်က့ဒီးအဝဲတၢ်လဲၤခီဖျိတအိၣ်ဘၣ်, အသးနံၣ်လါတပှဲၤဒံးဘၣ် ဖဲတူၢ်လိာ်မူခိၣ်ကလူး, ဒီးတထီၣ်ဘၣ်ကၠိထီၣ်ဘၣ်ကီၢ်ဒံးဘၣ်. အဝဲအတၢ်ဂံၢ်စၢ်ဘါစၢ်န့ၣ် အသးနံၣ်, အတၢ်ဂံၢ်စၢ်ဘါစၢ်န့ၣ် အတၢ်လဲၤခီဖျိ, အတၢ်ဂံၢ်စၢ်ဘါစၢ်န့ၣ်မ့ၢ်တမၤလိမၤဒိးဘၣ်တၢ်လၢလၢပှဲၤပှဲၤဘၣ်. ပမ့ၢ်ထိၣ်သတြီၤဒီး နီၢ်ရၤဃးန့ၣ်န့ၣ် အဝဲမ့ၢ်ဒၣ်ပှၤဆံးကိာ်ဖိလီၤ. နမ့ၢ်ထိၣ်သတြီၤလၢနီၢ်တၤမၢ်န့ၣ် မ့ၢ်ပှၤဆံးကိာ်ဖိလီၤ. နမ့ၢ်ထိၣ်သတြီၤလၢနီၢ်ရူၤသး နီၢ်ဘၤသၡ့ဘၣ်န့ၣ် လဲၣ်တမှံ. နမ့ၢ်နီၢ်မၤရံန့ၣ် ပှၤအီပီကတၢၢ်ဖိလီၤ, အီပံာ်အီပီဖိတဂၤ, ပှၤညါဘီၣ်ဘီၣ်ဖိတဂၤလီၤ. နာ်က့ဒီးကစၢ်ယွၤန့ၣ် သူစ့ၢ်ကီးပှၤအီပံာ်အီပီဖိသ့, ကစၢ်ယွၤသူစ့ၢ်ကီးပှၤလၢ ပှၤတပာ်သူၣ်ပာ်သးအီၤ လၢတၢ်ကွဲးနီၣ်ပူၤသ့စ့ၢ်ကီးလီၤ. နီၢ်မၤရံတချုးတူၢ်လိာ်မူခိၣ်ကလူးန့ၣ် အဝဲကတိၤသကိးတၢ်ဒီးမူခိၣ်ကလူးသၢဘျီညါ, တၢ်အံၤမၤသးဒီးယၤကသ့လဲၣ်, ယမ့ၢ်မုၣ်ကနီၤလီၤ. ဒီးယကမၤဒ်လဲၣ်, ယမ့ၢ်ဘၣ်တူၢ်လိာ်, နမူခိၣ်ကလူးစံးဆၢက့ၤအီၤလၢ ခံကတၢၢ်န့ၣ်န့ၣ် တၢ်လၢယွၤမၤတသ့ဘၣ်န့ၣ်တအိၣ်နီတမံၤဘၣ်. နီၢ်မၤရံန့ၣ်တမ့ၢ်ပှၤလၢအတူၢ်လိာ်တၢ်ညီညီဘၣ်. သ့ၣ်ညါဝဲဒၣ်လၢ အကဲဝဲဒၣ်မုၣ်ကနီၤ မ့ၢ်ဒၢထီၣ်န့ၣ် ပှၤယူဒၤဖိအစိၤန့ၣ်န့ၣ် ပှၤကကွံာ်သံအီၤလၢလၢၢ်, မ့တမ့ၢ်န့ၣ် ပှၤကဒီးအီၤသံအီၤလၢတၢ်စုၣ်ထံ, မ့တမ့ၢ်အီၤန့ၣ် ပှၤကထုးထီၣ်ကွံာ်လၢသဝီချၢ, မ့တမ့ၢ်အီၤန့ၣ် ရွှေ့ပြောင်း မျိုးပြ သ့ၣ်ညါဝဲ. နီၢ်မၤရံ မ့ၢ်ပှၤယူးယူးသးသးဖိတဂၤ ဒီးတူၢ်လိာ်ဝဲဒၣ်လီၤ. ဒီးလၢခံကတၢၢ် လံာ်စီဆှံအုၣ်သးလၢအမံၤန့ၣ် အိၣ်ကတၢၢ်ကတၢၢ်တသ့ဘၣ်. တၢ်ကယၢၤထီၣ်တုၤလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤခံစုတစုန့ၣ်လီၤ. ဒီးတနွံညါလၢမိၢ်မုၢ်နံၤလီၤ. မိၢ်လုၢ်ဒိၣ်ပှ့ၤဒိၣ်လၢယမဲာ်ညါသ့ၣ်ဧၢ, ယလါယကပီၤသုလီၤ. ဖဲန့ၣ်န့ၣ် ယဒုးထံၣ်နၤပမၤလိသကိးမိၢ်ယဲၢ်ဂၤ ပိာ်မုၣ်ယဲၢ်ဂၤအဂ့ၢ်လီၤ. တဂၤဒီးတဂၤအိၣ်ဒီးအတၢ်ဂ့ၢ်စံးဘၣ်ဆၣ်ဒၣ်ဝဲလီၤ. ဟီၣ်ခိၣ်ချၢပှၤလၢအလၢပှဲၤတအိၣ်နီတဂၤဘၣ်. သနာ်က့ဒီးမိၢ်သ့ၣ်တဖၣ် ပိာ်မုၣ်သ့ၣ်တဖၣ်န့ၣ် အတၢ်ဂ့ၢ်စံးဘၣ်ဆၣ်အိၣ်ဒၣ်ဝဲထဲလဲၣ်န့ၣ် ကစၢ်ယွၤသ့ၣ်ညါ ပှၤကညီဒီးသ့ၣ်ညါစ့ၢ်ကီးလီၤ. ဒီးဖဲပှၤကညီသ့ၣ်ညါန့ၣ် ပှၤကညီတသူအီၤအဆၢကတီၢ်န့ၣ် ယွၤသူအီၤဒီးကဲထီၣ်က့ၤပှၤဘၣ်ဆိၣ်ဂ့ၤလီၤ. မ့မ့ၢ်ဒ်န့ၣ်အဃိသတးဒီး တဘျီဘျီနကအိၣ်ဒီးတၢ်ဂ့ၢ်စံးဘၣ်ဆၣ် နကသးဟးဂီၤ, တဘျီနကထံၣ်ဆံးလီၤနသး, တဘျီနကတဲလၢယသိၣ်ဖိသိၣ်လံၤတသ့, တဘျီနကတဲဝဲဒၣ်လၢယတလၢ်ဒီးပှၤဂၤအမိၢ်, နကအိၣ်ဒီးတၢ်သးဘၣ်ဒိလီၤ. ယအဲၣ်ဒိးဟဲစိာ်န့ၢ်နၤတၢ်ကစီၣ်ဖဲအံၤလီၤ. ပမ့ၢ်တ့ၢ်တၢ်အရ့တဒိၣ်ထဲဒီးတၢ်လၢပကဘၣ်မ့ၢ်အီၤဘၣ်. ယွၤသူပှၤသ့လီၤ. ပိာ်မုၣ်ယဲၢ်ဂၤလၢ ပမ့ၢ်တဲလၢ degree တထီၣ်ဘးဒၣ်က့ၤ ယွၤသူအီၤမ့ၢ်သ့ထဲန့ၣ် ယမိၢ်လုၢ်ဒိၣ်ပှ့ၤဒိၣ်လၢယမဲာ်ညါဖဲအံၤ, ယွၤသူပှၤသ့လီၤလိၤလီၤလးလီၤ. အဝဲဒၣ်ထဲတမံၤလၢ ပမ့ၢ်သ့ၣ်ညါလၢယွၤသူပှၤသ့န့ၣ် ပမ့ၢ်ပှၤလၢအမၤနၢၤတၢ်လံ. ဒီးတဂီၤညါအံၤန့ၣ် တမ့ၢ်ထဲလၢ Bible study ဘၣ်, မ့ၢ်တခီယဟံးန့ၢ်ဝဲဒၣ်ဒ်သိးဒီး ယ sharing ဝဲဒၣ်, ဒီးမ့ၢ်စ့ၢ်ကီး ပဒုးသ့ၣ်နီၣ်သကိးပသးလၢယွၤသူပိာ်မုၣ်သ့ၣ်တဖၣ်သ့လီၤ. ပှၤကညီကထံၣ်ဒၣ်ဝဲထဲလဲၣ်နာ်က့ ယွၤသူအီၤမ့ၢ်သ့န့ၣ် ယွၤသူနၤဒီးယၤတ့ၢ်လံ, ဒီးကသူပှၤလီၤလိၤလီၤလးလၢ ပမူဒံးအဖၢမုၢ်လီၤ. ယွၤပာ်မူပှၤန့ၣ်အတၢ်တိာ်လီၤ. မ့ၢ်တုၤလၢဒုးအိၣ်ဘှံးပှၤန့ၣ်ဝံၤလီၤ. အဃိဒီး ပတသံဒံးဘၣ် ပမူဒံးပသးဝးဒံးအခီပညီန့ၣ် ကစၢ်ယွၤအတၢ်တိာ် တလၢထီၣ်ပှဲၤထီၣ်လၢပကဘၣ်မၤအီၤဒံးဘၣ်. အဃိဒီးယွၤဟ့ၣ်ဒံးပှၤတၢ်ဆၢကတီၢ်လီၤ. ဒီးပကမၤလၤကပီၤကစၢ်ယွၤ, ဆၢဂ့ၤဆၢဝါမိၢ်သ့ၣ်တဖၣ်ကိးဒံးနၤဒဲး, ယွၤကဆိၣ်ဂ့ၤသု, ယွၤက့ၤသုတၢ်သးခု, ဒီးယဆၢဂ့ၤဆၢဝါသုလၢ ယွၤအတၢ်သးခုကကျၢၢ်ဘၢသုတက့ၢ်. ယွၤအတၢ်ဟ့ၣ်ဒီးယွၤအတၢ်ပျၢ်တၢ်ဒဲးဘးန့ၣ် မ့ၢ်ပတၢ်မုၢ်လၢ်လီၤ. နမ့ၢ်အိၣ်ဒံးဒၣ်လၢတၢ်ဂံၢ်စၢ်, ယွၤမၤပှဲၤနၤသ့လီၤ. တဘၣ်သးဟးဂီၤဒံး ကစၢ်ယွၤမၤပှဲၤနၤသ့လီၤ. နတၢ်မူလၢပူၤကွံာ် ကအိၣ်ဝဲဒ်လဲၣ်, ပတသ့ၣ်ညါဘၣ်, ကစၢ်ယွၤသ့ၣ်ညါ, နာ်က့ဒီးကစၢ်ယွၤတစိတ်ဝင်စားတၢ်လၢအပူၤကွံာ်ဘၣ်. ယွၤသူပှၤသ့လီၤ. ဒီးပတၢ်ဂံၢ်စၢ် ဘၣ်သ့ၣ်ကဒုးလီၤဃံၤနၤ, ဘၣ်သ့ၣ်နတၢ်ဂံၢ်စၢ်န့ၣ် ကတြီဃာ်နၤလၢနကစံးထီၣ်ပတြၢၤကစၢ်ယွၤ, ဘၣ်သ့ၣ်နတၢ်ဂံၢ်စၢ်န့ၣ် ကတြီနၤလၢနကရ့လိာ်သးဒီးယွၤအတၢ်ဖံးတၢ်မၤ, ဘၣ်သ့ၣ်နတၢ်ဂံၢ်စၢ်န့ၣ် ကတြီနၤလၢနကဆၢထၢၣ်လၢယွၤအပှၤဂီၢ်မုၢ်မဲာ်ညါလီၤ. နာ်က့ဒီး ယွၤတူၢ်လိာ်နတၢ်ဂံၢ်စၢ်လၢကဒုးကဲထီၣ်တၢ်ဂံၢ်ဆူၣ်ဘါဆူၣ်လီၤ. တၢ်လၢပိာ်မုၣ်ဒီးပိာ်ခွါတဖၣ်န့ၣ် မ့ၢ်ပှၤလၢအရ့ဒိၣ်လၢယွၤအတၢ်ဒိၣ်အပူၤလီၤ, ယွၤအတၢ်တိာ်အပူၤလီၤ. ဒီးတၢ်မၤအုၣ်ကီၤ, ယတဲလၢယွၤအတၢ်ရဲၣ်တၢ်ကျဲၤလၢတၢ်အုၣ်က့ၤခီၣ်က့ၤအံၤန့ၣ်န့ၣ် ဟဲလၢကစၢ်ယ့ၣ်ၡူးခရံာ်လီၤ. နာ်က့ကစၢ်ယ့ၣ်ၡူးခရံာ်အတၢ်ဟဲလီၤစၢၤန့ၣ် သူစ့ၢ်ကီးဝဲဒၣ်ပှၤတခီဘီမုၢ်ဖိ, ပိာ်မုၣ်လၢအဂံၢ်စၢ်ဘါစၢ်, ပိာ်မုၣ်လၢပှၤတသူအီၤသ့ၣ်တဖၣ်, ဒီးယွၤသူအီၤလီၤ. ဒီးယွၤကသူဒံးမိၢ်သ့ၣ်တဖၣ် လၢခံကတၢၢ်မ့ၢ်တၢ်ဆၢဂ့ၤဃ့ဘါထုကဖၣ်လီၤ. တၢ်ဘျုးဒိၣ်မး. ခဲအံၤအဲၣ်ဒိးဟ့ၣ်လီၤတၢ်ဆၢကတီၢ်လၢ ပမ့ၢ်အိၣ်ဒီးတၢ်အုၣ်သးမ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, ပဟံးန့ၢ်သကိးတၢ်ဆၢကတီၢ်သ့ဝဲဒၣ်န့ၣ်လီၤ. မိၢ်သးပှၢ်လၢပမဲာ်ညါသ့ၣ်တဖၣ်နီၤ, ပအဲၣ်ဒိးလၢ တဲပာ်ဖျါလီၤမိၢ်နီၤ, အကံၢ်အစီဆံးတက့ၢ်ဝဲနီၤ, ဒုးနၢ်ပၢၢ်အါထီၣ်ပှၤလၢမိၢ် ပဖံဖံ တဲသကိးသ့ တဲလီၤဆီဆီတအိၣ်နီတမံၤလဲၣ်. ပမ့ၢ်ကွၢ်လၢ ပှၤပာ်ဖျါထီၣ်မိၢ်, မိၢ်အဂ့ၢ်အကျိၤဒီး မ့ၢ်တၢ်လၢတၢ်ပှဲၤဖးဒိၣ်ညါ, ဘၣ်ဆၣ်သနာ်က့န့ၣ် ပဝဲပအိၣ်မူအီၤတထီၣ်ဘးအဃိန့ၣ်န့ၣ် တတၢ်ဝဲန့ၣ်ဘၣ်. အိၣ်ဒၣ် ပဘၣ်မၤလိတခီခီ ဒီးပဘၣ် အဝဲန့ၣ်န့ၣ် ပဘၣ်ဟံးန့ၢ်တၢ်မၤလိလၢပဖိပလံၤအိၣ်တခီခီ, ပဘၣ်ဟံးန့ၢ်တၢ်မၤလိလၢပှၤဂုၤပှၤဂၤအိၣ်တခီခီလီၤ. ဘၣ်ဆၣ်န့ၣ် ပဆၢဂ့ၤဆၢဝါ ဝါယံာ်ဖိသ့ၣ်တဖၣ် ဒီးအဝဲပၢ်သ့ၣ်တဖၣ်လၢ အဝဲကစၢ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်သုလိၤထူထူတီတီ ဒီး သုကဒိးန့ၢ်ဘၣ်တၢ်သူၣ်မံသးမုာ်, သးတၢ်ဃူတၢ်ဖိး, တၢ်သူၣ်ခုသးခု, ဒီးသုကမၤဘၣ်ယွၤအတၢ်မၤလၢ သုသနၢၣ်ဒၣ်ဝဲအါအါမ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ကစၢ်ယွၤဆိၣ်ဂ့ၤလီၤ. တၢ်ဘျုးလီၤ. မ့ၢ်တၢ်ဘျုးလီၤ. ပသရၣ်န့ၣ် အသီခါတဲဝဲဘၣ်နီၤ, ဖိန့ၣ် အဝဲန့ၣ် ဃုထၢမိၢ်တသ့ဘၣ်, မိၢ်အီၤန့ၣ် ဃုထၢဖိသ့ဘၣ်နီၤ. ဒီးတၢ်ကတိၤတဘီအံၤန့ၣ် ယမၤန့ၢ်တၢ်မၤလိဖးဒိၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပဝဲလၢပကဲထီၣ်မိၢ်သ့ၣ်တဖၣ်အံၤန့ၣ် ပမ့ၢ်မၤတၢ်တခါခါန့ၣ် စီၤမတၤအမိၢ်ဝဲန့ၣ်ဘၣ်နီၤ အတၢ်အိၣ်မူဒ်န့ၣ်လီၤ. ယဘၣ်ထဲပှၤကကိးကစီၣ်ဘၣ်နီၤ, ဆိုတော့ ယမၤန့ၢ်တၢ်မၤလိဝဲန့ၣ်တခါဘၣ်နီၤ. လၢယဃိန့ၣ် ယဖိမုၣ်ဖိခွါသ့ၣ်တဖၣ် အသုတသံၣ်သုတလီၤတဂ့ၤ, လၢယဃိန့ၣ် ယဖိမုၣ်ဖိခွါသ့ၣ်တဖၣ် အသုတဘၣ်ကတိၤအသးတဂ့ၤ, လၢယဃိန့ၣ်ဘၣ်နီၤ. အန့ၣ်တခါဒုး ယမၤန့ၢ်တၢ်မၤလိဖးဒိၣ်, ဒီးယကနၣ်မိၢ်တဂၤဘၣ်တဂၤ တဂၤဘၣ်တဂၤအဂ့ၢ်ဒီးဘၣ်နီၤ. ဖဲအခဲမုၢ်နံၤဒိၣ်န့ၣ် ယမၤန့ၢ်ဘၣ်တၢ်ခွဲးတၢ်ယာ်တခါလၢယကဘၣ်ဟ့ၣ်ဂံၢ်ဟ့ၣ်ဘါဒီး ယဆ့ၣ်နီၤဒီးယဆိကမိၣ်ဘၣ်နီၤ, ယကဟ့ၣ်ဘၣ်နီၤ, ယကဟ့ၣ်တၢ်ဂ့ၢ်တခါ, ဘၣ်ဆၣ်ယကွၢ်လၢအဖီခိၣ်တခါန့ၣ် ပိာ်မုၣ်နီၢ်တၢ်မၤဘၣ်နီၤ, အဝဲအဂ့ၢ် တမ့ၢ်ပိာ်မုၣ်လၢအဂ့ၤဘၣ်ဘၣ်နီၤ. ဒီးယကွၢ်ဆိဃီက့ၤမိၢ်သ့ၣ်တဖၣ်အကျါန့ၣ် မိၢ်အိၣ်အကလုာ်ကလုာ်မ့ၢ်မ့ၢ်ဒီး မ့ၢ်ယကပဲာ်ကွံာ်မိၢ်တဂၤအဂ့ၢ်ကဂ့ၤဧါ, ယကတဲထဲအဖီလာ်မိၢ်အဂၤအဂ့ၢ်ကဂ့ၤဧါ, ယဆိကမိၣ်တၢ်ဝဲန့ၣ်ဘၣ်နီၤ. ဆိုတော့ ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤဒီးပသရၣ်ဟ့ၣ်ဂံၢ်ဟ့ၣ်ဘါက့ၤပှၤလၢ ကစၢ်ယွၤန့ၣ်သူပှၤလၢၤဘၣ်နီၤ, သူပှၤတဂၤလၢပလီၢ်ပကျဲပသနၢၣ်ဝဲအသိးသတးဒီး ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢတနံၤအံၤပမၤလိအါထီၣ်ဘၣ် နၢ်ဟူအါထီၣ်ဘၣ် မိၢ်လုၢ်ဒိၣ်ပှ့ၤဒိၣ်ယဲၢ်ဂၤအဂ့ၢ်ဘၣ်နီၤ, တဂၤလၢအလီၤဒၣ်ဝဲအလီၤဒၣ်ဝဲဒုး မ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ, မ့ၢ်ပှၤသ့ၣ်တဖၣ်လၢကစၢ်ယွၤသူဝဲသ့ၣ်လီၤဘၣ်နီၤ. အဃိဒီးပစံးဘျုးဘၣ်သရၣ်ဒိၣ်မးန့ၣ်လီၤ. ဒီးပဆၢဂ့ၤဆၢဝါဘၣ်က့ၤစ့ၢ်ကီးဒ် ပဒီပုၢ်ဝဲၢ်သရၣ်သမါသ့ၣ်တဖၣ်ကိးဒံနီၢ်ဂၤဒဲးလၢ သ့ၣ်နီၣ်မၤလၤကပီၤက့ၤပှၤဘၣ်နီၤ. ဝဲဒုးတဘျီဘျီပကဲမိၢ်ဘၣ်ဆၣ်သနာ်က့န့ၣ် ပတတူၢ်ထီၣ်ထီၣ်ဘၣ်လၢတၢ်မၤလၤကပီၤဘၣ်, ဘၣ်ဆၣ်သနာ်က့န့ၣ် လၢယွၤအတၢ်အဲၣ်လီၤဘၣ်နီၤ. ပသ့ၣ်ညါဘၣ်လၢပသရၣ်ဒိၣ်သ့ၣ်တဖၣ်န့ၣ် အဝဲသရၣ်သရၣ်မုၣ်သ့ၣ်တဖၣ်န့ၣ် ဟ့ၣ်လၤဟ့ၣ်ကပီၤဘၣ်ထီဘိလီၤ. အဃိသတးဒီး ပဝဲလီၤဆီဒၣ်တၢ်ယနီၢ်ကစၢ်ဒၣ်ဘၣ်နီၤ, ဒ်ယမ့ၢ်မိၢ်သးစၢ်တဂၤအသိး ယကသ့ၣ်ညါယလုၢ်ယပှ့ၤယကအိၣ်မူအဂ့ၤကတၢၢ်န့ၣ်ဘၣ်နီၤ. ယလိၣ်ဘၣ်တၢ်ထုကဖၣ်လီၤ. တၢ်ဘျုး တၢ်ဘျုးလီၤ. စးဘျုးဖှိၣ်လီၤနီၤ, အံၤတဟါညါ ယသကိးတဂၤကိးယၤ phone တဲဝဲသ့ၣ်လီၤတကူၣ်ဒီး ဟဲက့ၤလၢဟံၣ်တသ့ဘၣ်. ဒီးယကွၢ်ဖဲန့ၣ်ခါန့ၣ် အိၣ်တခါန့ၣ်လီၤဘၣ်နီၤ, 5 နၣ်ရံၣ်ဘျဲၣ်ဘျဲၣ်လီၤ. ဘၣ်မက့န့ၣ် အဟံၣ်လၢ တၢ်လီၢ်ဝဲန့ၣ် အိၣ်ဝဲဒၣ် 45 မံးနံး, ယဘၣ်လဲၤအိၣ်အီၤ ယဘၣ်ယဆှၢလၢဟံၣ်, ဆိုတော့ ကယွဲ 1 နၣ်ရံၣ် ဘျဲၣ်ဘျဲၣ်လၢ 2 နၣ်ရံၣ်ကပၤ, ယဆိကမိၣ်လၢတခါန့ၣ် တၢ်ဆၢကတီၢ်အိၣ်တ့ၢ်ဒီဒူၣ်ဒံး, ဘၣ်ဆၣ်သနာ်က့န့ၣ် ဖဲယတုၤလၢဟံၣ်န့ၣ် သရၣ်စံလၤကိးယၤ phone, ဟ့ 7 နၣ်ရံၣ်ဘၣ်လံဒီး ဖဲန့ၣ် ယဆဲးလီၤ phone လၢသရၣ် သးဖှံအီၤ သရၣ်သးဖှံအီၤ ကဘၣ်လဲၤလၢကဘီယူၤ, ကလဲၤလၢ Texas တၢ်သးခုကစီၣ်အတၢ်မၤလိ, တဘျီဃီန့ၣ် ယဘၣ်ကရီကီလီၤ ယတဲကၠီဒုဧၢ, မၤစၢၤတဘျီ, ကစၢ်အဘျုးဖှိၣ်လီၤဘၣ်နီၤ, တၢ်ရဲၣ်တၢ်ကျဲၤ တကဲထီၣ်သးဒ်နီတဘျီဘၣ် ခဲအံၤ ယဟံၣ်သနာ်က့န့ၣ် မ့ၣ်အူတဟဲဘၣ် internet တဟဲဘၣ်, ယဘၣ်ဟဲနုာ်လီၤကါဒီး ယဘၣ်ဆါဆါကဲဒီး ယဘၣ်ဟဲကနၣ်လၢကါပူၤ, တၢ်ခဲလၢာ်န့ၣ် ကစၢ်အဘျုးဖှိၣ်လီၤ. ဘၣ်မနုၤအဃိလဲၣ်, နၢ်ဟူအမိၢ်သ့ၣ်တဖၣ်အဂ့ၢ်ဒ်ဒီတကျဲညါဘၣ်နီၤ, ယနီၢ်ကါဒီးယကနၣ်, မ့ၢ်တၢ်န့ၣ် ကဲထီၣ်တၢ်မၤလိလၢပဂီၢ်ဘၣ်နီၤ, ပှၤအါဂၤစ့ၢ်ကီးကမၤန့ၢ်တၢ်မၤလိစ့ၢ်ကီးနီၤ, တၢ်ဘျုး တၢ်သံကွၢ်အိၣ်တခါသရၣ်, အဝဲကစၢ်ခရံာ်န့ၣ် အဝဲ လံာ်စီဆှံတဲဝဲလၢကစၢ်ခရံာ်န့ၣ် အိၣ်ဖျဲၣ်ထီၣ်ဝဲဒၣ်လၢ တၢ်အိၣ်မူလၢအဘၣ်မး ဒ်သိး perfect life မး, ဘၣ်ဒ်သိးနမ့ၢ်ကွၢ် ဒ်သိးလံာ်မးသဲအဆၢဖးဒိၣ် 7, လံာ်မးသဲအဆၢဖးဒိၣ် 7 အဆၢဖိ 18, 19, 20 ဖဲန့ၣ်လီၤ. အဝဲ ဒ်သိးလၢတၢ်သးလၢအဂ့ၤန့ၣ် တၢ်သးလၢအအၢတသးအၢ တၢ်လၢအအၢတသ့ဘၣ်န့ၣ်မး, နမ့ၢ်ကွၢ်ကစၢ်ခရံာ်အတၢ်လီၤစၢၤလီၤသွဲၣ်ကၠိန့ၣ် ပှၤဖးနးလဲၤလဲၤလီၤက့ၤ ပမၤ မူတဘျီနာ်က့ ထဲအအၢအသီကွၢ် ထဲရှဲကျးဒၣ်လဲာ်လဲၤလီၤမး, အဃိန့ၣ် သရၣ်နဲနတၢ်ထံၣ်ယါလဲၣ်မး, အဝဲမ့ၢ် အဝဲတခါန့ၣ်လီၤမး မ့ၢ်တၢ်ကတိၤဝဲန့ၣ် ဒ်သိးလၢတခါန့ၣ်မး, ကစၢ်ခရံာ်တဲဝဲတၢ်ကတိၤဝဲန့ၣ်မး, တၢ်သးလၢအအၢန့ၣ် သးထီၣ်, တံၤလၢအအၢန့ၣ် သးထီၣ်တၢ်သးလၢအအၢတသ့ဘၣ်ယါန့ၣ်မး, တံၤလၢ က့ၤတၢ်လီၢ်တၢ်သးလၢ အအၢတသ့ဘၣ်န့ၣ်မး, နမ့ၢ်ကွၢ်ကစၢ်ခရံာ်အလီၢ်စၢၤလီၢ်သး ယတဲ ဟဲလီၤစၢၤလၢ ရှးကျးဒၣ်လဲာ်လီၤမး အဃိန့ၣ် သရၣ်တၢ်ထံၣ်ယါလဲၣ်မး. မ့ၢ်တၢ်ဘျုးဒိၣ်မး, တၢ်ဘျုးဒိၣ်မးလၢအဝဲ ကၠီဒုးတၢ်သံကွၢ်တခါအံၤ, မ့ၢ်ကွၢ်နီၢ်ရူၤသးန့ၣ် ပှၤတခီဘီမုၢ်ဖိဒီး အဃိဒီး တဘါမျိုးသားမ့ၢ်နီၤ, တဘါအမျိုးသမီးန့ၣ် ကစၢ်ယ့ၣ်ၡူးခရံာ်န့ၣ် ဟဲလီၤစၢၤဝဲဒၣ်, အဃိဒီး ဖဲကစၢ်ယ့ၣ်ၡူးခရံာ်စ့ၢ်ကီးတဲဝဲဒၣ်မ့ၢ်လီၤ, တၢ်လၢသ့ၣ်လၢအဂ့ၤန့ၣ်န့ၣ် သးထီၣ်လၢအဂ့ၤ, ခီပညီ သ့ၣ်တထူၣ်အံၤန့ၣ် ပကသ့ၣ်ညါအဂီၢ်န့ၣ် ပကွၢ်လၢအသးန့ၣ် သ့ၣ်တထူၣ်အတၢ်မ့ၢ်တၢ်န့ၣ်အိၣ်ဖျါဖဲန့ၣ်လီၤ. အဃိဒီးဖဲန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်န့ၣ် the fruit, ကစၢ်ယ့ၣ်ၡူးခရံာ်လံာ်စီဆှံအဆၢန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ဘၣ်ဃးလၢ ပ outward တၢ်လၢပမၤလၢတၢ်ချၢသ့ၣ်တဖၣ်န့ၣ်န့ၣ် ကပာ်ဖျါပ inward တၢ်လၢအိၣ်လၢပပူၤဘၣ်နီၤ. အဃိဒီး အဝဲပက့ၤမၤက့ၤလၢငပျီပင်စ အမျိုးလိုက်ယါန့ၣ်မ့ၢ်နီၤ, အဝဲပက့ၤထုးလီၤက့ၤအခီပညီယါန့ၣ် အဃိဒီး လံာ်စီဆှံအ context အဲၣ်ဒိးတဲဝဲဒၣ်လၢ ပတၢ်ဖံးတၢ်မၤအသူအသးကဘၣ်အိၣ်ဖျါဝဲဒၣ်, ဒီးတၢ်သူတၢ်သးန့ၣ် ကပာ်ဖျါထီၣ်က့ၤပ identity ပတၢ်မ့ၢ်တၢ်ဖဲန့ၣ်မ့ၢ်နီၤ. နာ်က့ဒီး ကၠီဒုးတၢ်သံကွၢ်အီၤဒ်န့ၣ် ယနၢ်ပၢၢ်မ့ၢ်နီၤ, နာ်က့ကဲပက့ၤကွၢ်ဖဲအီၤဒ်န့ၣ် ဒီးကဲပထံၣ်ဝဲဒၣ်ပှၤမၤဝဲဒၣ် ကဆီ စံးပျးပွဲ, နီၢ်နီၢ်တၢ်လၢကဆီအန့ဆၢၣ်န့ၣ်မ့ၢ် တၢ်ဂံၢ်ဆူၣ်ဘါဆူၣ်လီၤ. နာ်က့တုၤမ့ၢ်လၢပှၤ train က့ၤအီၤလၢပျံၤဖိစ့ၢ်ကီးတအိၣ် မ့ၢ်ယူၤဝဲန့ၣ်တဲနၤ တၢ်န့ၣ်တယူၤဝဲဘၣ်. ခီပညီလၢအဝဲအ community ဟဲက့ၤအိၣ်ဘၣ်က့ၤလၢပှၤကညီဒီးသိၣ်လိနဲၣ်ယိၤဒီးကဲထီၣ်က့ၤစ့ၣ်လ့ၣ်မး, စ့ၣ်ယါကဲထီၣ်က့ၤစ့ၣ်လ့ၣ်မး, နီၢ်နီၢ်ကဆီအန့ဆၢၣ်န့ၣ်မ့ၢ်ဒၣ်စ့ၣ်ယါန့ၣ်စ့ၣ်ယါလီၤ. နာ်က့ကဲထီၣ်က့ၤစ့ၣ်လ့ၣ်မးန့ၣ် ခီဖျိလၢအ community ဒီးပှၤမၤစၢၤအီၤ ဒီးကဲထီၣ်က့ၤတၢ်အသီတခါ ဒီးကဲထီၣ်က့ၤတၢ်အသီတမံၤ ဒီးယထံၣ်လၢဖဲအံၤန့ၣ် ကစၢ်ယ့ၣ်ၡူးခရံာ်မ့ၢ်ပှၤလၢပှၤပှဲၤလီၤ ဟဲလီၤစၢၤလၢ တၢ်တလၢတပှဲၤသ့ၣ်တဖၣ်, နာ်က့တၢ်တလၢတပှဲၤသ့ၣ်တဖၣ်န့ၣ် အကတၢၢ်န့ၣ် နမ့ၢ်က့ၤကွၢ်န့ၣ် ကစၢ်ယွၤဆီတလဲကွံာ်အီၤဒီးကဲထီၣ်က့ၤဒီးလၢ perfection ကဲထီၣ်က့ၤပှၤအဂ့ၤသ့ၣ်တဖၣ် ဒီးယွၤစူးကါက့ၤအီၤဖဲန့ၣ်လီၤ. ဒ်သိးထံခွါတဖျၢၣ်လၢအဘၣ်အၢန့ၣ်န့ၣ် ပသ့ကွံာ်အီၤဝံၤဒီးပစူးကါအီၤအသိးန့ၣ် ခဲစ့ၢ်ကီးပထံၣ်ဘၣ်လၢ မိၢ်လီၤဆီဒၣ်လၢအဖီခိၣ်လွံၢ်ဂၤန့ၣ် အတၢ်အိၣ်မူန့ၣ်န့ၣ် မ့ၢ်တၢ်လၢအဘၣ်အၢသ့ၣ်တဖၣ်လီၤ. နာ်က့ကစၢ်ယွၤသ့စီကွံာ်အီၤ ဒီးကဲထီၣ်က့ၤတၢ်အသီ ဒီးကဲထီၣ်က့ၤဝဲဒၣ် ယွၤအတၢ်ပီးတၢ်လီလၢ ကစၢ်ယ့ၣ်ၡူးခရံာ်ကတူၢ်လိာ်က့ၤဟီၣ်ခိၣ်ဖိအက့ၢ်အဂီၤန့ၣ်လီၤ. အန့ၣ်ကမ့ၢ်တၢ်စံးဆၢလၢလံာ်စီဆှံအဆၢလၢကၠီဒု raise အီၤဝဲဒၣ် ဒီး context လၢကၠီဒုအဲၣ်ဒိးသံကွၢ်ဝဲလီၤ. မ့ၢ်လၢအဂၤစ့ၢ်ကီး ပတၢ်ထံၣ်မ့ၢ်အိၣ်ဒီးဟ့ၣ်ခီတနုာ်သကိးဖဲအံၤသ့စ့ၢ်ကီးလီၤ. တၢ်ဘျုး တၢ်ဘျုးသရၣ် မ့ၢ် အခီပညီဒုး တၢ်ဘျုးတၢ်ဖှိၣ်တဲတဲလီၤဒီးနီၤ ကစၢ်ယွၤဃုထၢဝဲသ့ၣ်တဖၣ် grace, grace လီၤ. တၢ်ဘျုးတၢ်ဖှိၣ်လဲၤလဲၤလီၤ. မ့ၢ် ပယဲဒၣ်ဟ့ၣ်ကဘၣ်ပဝဲမိၢ်တနီၤန့ၣ် ယဲဒၣ်တကျၢၤဘၣ်, ကစၢ်ယွၤသူနၤသ့လီၤ. ဝဲဒၣ်ပကတိၤကျိာ်ကျိာ်တပံာ်လၢၤဘၣ်, ယအဲၣ်ဒိးတဲလၢကစၢ်ယွၤသူပှၤသ့လီၤ. ဝဲပဒိၣ်ထီၣ်ဘၣ်လၢကီၢ်ပယီၤကၠိလီၤ, ပမၤဘၣ်လၢအူနူအခံလီၤ. ယအဲၣ်ဒိးတဲလၢကစၢ်ယွၤသူပှၤသ့လီၤ. မ်ကစၢ်ယွၤကသူပှၤတဂၤတဂၤတဒ်သိးဘၣ်. တၢ်အကါဒိၣ်ကတၢၢ်လၢပကဘၣ်သးထီၣ်လီၤနၤ, ပကဘၣ်သးထီၣ်လီၤ. တၢ်ဘျုးလီၤ. တဟါညါ မၤန့ၢ်တၢ်မၤလိအါမးလီၤ. ဒီး ဒ်သိးမုၢ်ကကၠီဒုသူကွၢ်ဒုမ့ၢ် တဘျီတခီၣ်န့ၣ် ပှၤကညီတဂၤန့ၣ် အတၢ်အိၣ်မူန့ၣ် နကွၢ်လၢ နီၢ်ခိန့ၣ် နသ့ၣ်ညါဘၣ်နီၤ. ဘၣ်မနုၤလဲၣ် တနီၤနီၤန့ၣ် အသူၣ်က့ၣ်သးကါသနာ်က့န့ၣ် နတထံၣ်ဘၣ်ဘၣ်. ဘၣ်ဆၣ်လၢအတၢ်ဖံးတၢ်မၤအဖီခိၣ်အဖျါထီၣ်အိၣ်ဝဲဒၣ်သ့ အကန့ၣ်နီၤ. နကွၢ်လၢတၢ်ကတိၤတၢ်တမုာ်မး ဒ်စးထီၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် လၢအသူၣ်က့ၣ်သးလဲန့ၣ် တၢ်ခါန့ၣ် တဘျၢတကဆှီဘၣ်ဘၣ်နီၤ. တၢ်သ့ၣ်တဖၣ်န့ၣ် မၤသးဒ်သိးမုၢ်ကကၠီဒုတဲဝဲဒၣ်သ့ၣ်တထူၣ်လၢ နမ့ၢ်ကွၢ်အသးဒီးအထူၣ်န့ၣ်ဂ့ၤတဂ့ၤန့ၣ် နသ့ၣ်ညါ ကဲသးဖိစၢ်ကန့ၣ်မးနီၤ. ဒ်သရၣ်စံလၢ ရှဲပၠးန့ၣ် အမ့ၢ်လီၤ မ့ၢ် လၢပမုၢ်ကပသရၣ်မုၣ် ဝဲ မ့ၢ်ဘၣ်ဟ့ၣ်တၢ်ကစီၣ်န့ၣ် ဝံသးစူၤလီၤ တဘၣ်ပာ်တီၢ်အီၤနီတဂၤတဂ့ၤ, နမ့ၢ်ဟ့ၣ်တၢ်ဂ့ၤဝဲန့ၣ် လၢပဝဲပှၤကညီမဲာ်ညါဒုတဂ့ၤဘၣ် သရၣ်မုၣ်, နာ်က့ဒီးကစၢ်ယွၤမ့ၢ်တဲန့ၣ် ယွၤအတၢ်တိာ်ဖးဒိၣ်မး. မ့ၢ် အန့ၣ်ဒုး မိၢ်တၢ်ကစီၣ်န့ၣ်ဒ်အံၤဂီၢ်နီၤ, တၢ်ကဘၣ်မၤတၢ်ဒ်အံၤဂီၢ် ပမ့ၢ်လၢယပျဲၢ်စီခိၣ်ဒုး အကၠီတမ့ၢ်ဘၣ်နီၤ, ဝဲယဲၢ်ဂၤစ့ၢ်ကီးန့ၣ် ယပာ်ဖျါထီၣ်တဲ အတဲန့ၣ်ဟံၣ်ဒူၣ်ဝဲနီၤ, ဟံၣ်ဒူၣ်န့ၣ် ယထံၣ်ဘၣ်လၢမိၢ်တဂၤအံၤန့ၣ် အိၣ်ဝးတဆီဆီခံဆီဆီ, ဒီးတကးဒံးဘၣ် ဝၤတဂၤလုၢ်အီၣ်လုၢ်အီဂ့ၤထဲလဲၣ်ထဲလဲၣ်ဘၣ်ဆၣ်, ဖဲန့ၣ် Facebook ခံအီၤ, သူဝဲဒီးခွဲးခွးဝဲဒီးထွဲလီၤဧါ, ဘၣ်ဆၣ်ဝၤတဂၤအံၤလၢတၢ်ဝံသးစူၤလီၤ တတဲတၢ်နီတဘျီဘၣ် ဒီးဒီပုၢ်ဝဲၢ်ကသ့ၣ်ညါ, ဒီပုၢ်ဝဲၢ်မ့ၢ်သ့ၣ်ညါတၢ်အဲၣ်တၢ်ကွံကစှၤလီၤ, ဖိဒီးအမဲာ်သၣ်ကဆံးဘၣ် ဝၤတဂၤဝံသးစူၤန့ၣ်, တၢ်န့ၣ် ယလဲၤဘၣ်ထွဲဘၣ်ဒီးယသးမ့ၢ်နီၤ, ယဘၣ်ထွဲဘၣ်ယသးလၢတၢ်ဒ်တဒူၣ်လၢအိၣ်ဖိသးမ့ၢ်နီၤ, ဒီးယဆိကမိၣ်ဝဲလီၤ, မ့ၢ်ယကဘၣ်သွဲၣ်ဝဲန့ၣ် ယကဘၣ်သူၣ် ယကဘၣ်မၤလိန့ၢ်တၢ် လၢအအိၣ် ယကဘၣ် ပကတဲသွဲၣ်ဝဲဒ်န့ၣ် သူ ဘယ်လိုဖြောင့်ဖြတ်ရမလဲပေါ့ဆရာ, အဲ့လိုမျိုး မ့ၢ် မ့ၢ် မသွဲၣ်ဝဲန့ၣ် တဲတဲသးပျီ, ဘၣ်ဆၣ်ကစၢ်ယွၤကလုၢ်ကထါမး တဲသးကစၢ်ယွၤကလုၢ်ကထါန့ၣ်တၢ်မး, ဘၣ်ဆၣ်အဝဲမ့ၢ်သးထီၣ်န့ၣ်န့ၣ် သးထီၣ်ကစၢ်ယွၤလီၤ. မ်ပမ့ၢ်တူၢ်ဝဲဒၣ်လၢ ကိုယ့်ဉာဏ်အမှီပြုတော့ ပြောလို့ရှိရင် အဲ့ဒါတော့ အမ့ၢ်ဆရာ ဟိုဥစ္စာပါနော်, အေးပါနော်, ဆရာပြောသလို သတ္တိရှိရှိနဲ့ပဲ တည့်တည့်ပြောလိုက်တော့, အဲဘၣ်ယိၣ်လၢ အဝၤလၢကသးဖျိးယၤဟဲ, အပုၢ်ဒ့မုၣ်လၢကသးဖျိးယၤဟဲ, အမံၤပှၢ်ကသးဖျိး, ယဆိကမိၣ်တၢ်ဒ်န့ၣ်ဝဲ, ဘၣ်ဆၣ် နမၤတၢ်သးခုကစီၣ်တၢ်ဖံးတၢ်မၤစ့ၢ် တညီဒီး နတဲတဲက့ၤဆိလၢ ဒ်သိးယၤန့ၣ် ယအိၣ်လၢယလီၢ်ကဝီၤတပူၤန့ၣ် ယမံသ့ၣ်ဃူဒီး ယမၤယသးလိၤက့ၤဆိသးန့ၣ် အဃိသတး ဝံနၤသးန့ၣ် ကလဲၤတဲတၢ်လၢစီၤဒၤဝံးန့ၣ် ကိးအံၤလီၤ စီၤဒၤဝံး စီၤပၤဒီတဂၤညါဒီး နလဲၤမၤကမၣ်ပှၤအမါဒီး နာ်က့ဒီး ဝံနၤသးဃ့တၢ်ဟ့ၣ်ကူၣ်ဒီး ကစၢ်ယွၤဟ့ၣ်အီၤတၢ်မံမီၢ်လၢကဘၣ်လဲၤတဲစီၤပၤဒ်လဲၣ် လၢတၢ်ကူၣ်သ့ဘၣ်နီၤ. နာ်က့ဒီး တၢ်ဂ့ၢ်မိၢ်ပှၢ်တခါဃီလီၤ စီၤပၤဧၢ နမၤကမၣ်ပှၤအမါလံ. နာ်က့ဒီး ဝံနၤသးတတဲဝဲဒၣ်လိၤလိၤဘၣ်, ဟ့ၣ်ဝဲဒၣ်လၢပူဖိတၢ်အဒိအတဲာ်ဖိ, ဒီးပျဲစီၤပၤ respond က့ၤ, ဒီးဖဲစီၤပၤစံးဆၢက့ၤန့ၣ် စီၤပၤအတၢ်စံးဆၢန့ၣ်ဘၣ်က့ၤဒၣ်အီၤ. ခီဖျိတမ့ၢ်လၢဝံနၤသးလဲၤစိာ်တၢ်သးဟ့ဘၣ်, ဝံနၤသးတဒုးကဲထီၣ်စီၤပၤအတၢ်သးဟ့လၢအဖီခိၣ်ဘၣ်. နာ်က့ဒီး လၢတၢ်ကူၣ်သ့လၢယွၤဟ့ၣ်အီၤတၢ်ကူၣ်သ့န့ၣ်န့ၣ် အဝဲလဲၤတဲဝဲဒၣ်လီၤ. ယန့ၣ်လီၤ မၤသးမုၣ် န့ၣ်လၢသရၣ်မုၣ်မၤန့ၣ်လီၤ, ယသ့ၣ်ညါသရၣ်မုၣ်န့ၣ်တဲတၢ်သ့. ယဆိကမိၣ် တၢ်တဟါညါအံၤဒုး ပတၢ်ရဲၣ်တၢ်ကျဲၤဒုး ကအိၣ်ဝဲဒၣ်ထဲလီၤ. ဒီးမ့ၢ်ဘၣ်သးမ့ၢ်က့န့ၣ် တၢ်ထုကဖၣ်ဒုး ပကဘၣ်ဃ့ဝံသးစူၤလၢ သရၣ်စံလၤဘၣ်နီၤ, ကဘၣ်ထုကဖၣ်လၢမိၢ်သ့ၣ်တဖၣ် လၢအိၣ်လၢပသိးပကျါဘၣ်နီၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်န့ၣ်အသိး တၢ်လီၢ်ကိးတီၤဒဲးမ့ၢ်ဂ့ၤ, လၢပအံၤပန့ဆၢတၢ်ဖှိၣ်မ့ၢ်ဂ့ၤ, တၢ်အံၤတနွံညါဒ်အမ့ၢ်မိၢ်မုၢ်နံၤအသိးနီၤ, ပဖံတံနံၤမိၢ်အိၣ်ဝဲဒၣ်တဂၤ အဝဲစ့ၢ်ကီး အိၣ်တဆူၣ်အိၣ်တချ့ဘၣ်, အတဲအကွဲတဃာ်ယၤလၢမ့ၢ်ယလဲၤအိၣ်အီၤဘၣ်နီၤ, အဃိသတးန့ၣ် ယကဘၣ်လဲၤအိၣ်အီၤန့ၣ် ဟဲဝဲကပ့ၤဂီၢ်, ဘၣ်မနုၤအဝဲ ဒိးကါတသ့န့ၢ်ဘၣ်, မ့ၢ်တုၤဒိးကါန့ၣ် အတၢ်ဘၣ်အီၤတမုာ်ဘၣ်အဃိသတးန့ၣ် ဘၣ်ဆၣ်မ့ၢ်က့န့ၣ် အတဲပာ်စၢၤယၤ phone ဃၢဃၢတ့ၢ် အဲၣ်ဒိးဟဲဘါယွၤမ့ၢ်နီၤ, အဃိသတးန့ၣ် ပလိၣ်ဘၣ်ပဖံထံနံၤမိၢ်န့ၣ် ကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးပအံၤပန့ဆၢတၢ်ဖှိၣ်မိၢ်သ့ၣ်တဖၣ် ကိးဒံကနီၢ်ဂၤဒဲး, ဒီးလၢခဲအံၤမိၢ်သ့ၣ်တဖၣ် လၢအိၣ်လၢပသိးပကျါ အိၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါန့ၣ် ပဃ့ဝံသးစူၤလၢ သရၣ်စံလၤ ကဘါထုကဖၣ်န့ၢ်လၢပဂီၢ်နီၤ. မ့ၢ်လၢပတၢ်ထုကဖၣ်အဂၤမး, မ့ၢ်သရၣ် တၢ်ထုကဖၣ်အဂၤန့ၣ် အခဲအံၤန့ၣ် ပှၤသရၣ်မံလၢ Facebook ပူၤန့ၣ် တၢ်ကစီၣ်တဖၣ်န့ၣ် အကလုၢ်သီၣ်သရၣ် မ့ၢ် ပကဃ့ဘါထုကဖၣ်နီၤ. ယွၤလၢအဲၣ်ပှၤလၢတၢ်အဲၣ်ထူယိာ်, ဒီးပျၢ်တ့ၢ်ပတၢ်ဒဲးဘး, ဒီးတူၢ်လိာ်ပှၤဒ်ဖိတဂၤအသိး, သးဘိနၤ မ်နမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. တဂီၤညါပမၤလိသကိးမိၢ်ယဲၢ်ဂၤအဂ့ၢ်လီၤ. အိၣ်ဒီးတၢ်ဂံၢ်စၢ်ဘါစၢ်လီၤ. နာ်က့ဒီးနတထံၣ်တၢ်ဂံၢ်စၢ်ဘါစၢ်ဘၣ်. နထံၣ်အီၤဒ်မ့ၢ်နက့ၣ်နဂီၢ်, နထံၣ်အီၤဒ်မ့ၢ်နတၢ်တိာ်, နထံၣ်အီၤဒ်မ့ၢ်နတၢ်ပီးတၢ်လီဒီးနသူအီၤဒီးကဲထီၣ်က့ၤပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးဟ့ၣ်ပှၤအတၢ်အိၣ်မူတၢ်မၤလိ, ဒီးပကဘၣ်မၤ, ဒီးပတဘၣ်မၤသ့ၣ်တဖၣ်, တၢ်ဘျုးဒိၣ်မးလီၤ. ဒုးသ့ၣ်နီၣ်ထီၣ်က့ၤပှၤလၢမိၢ်သ့ၣ်တဖၣ်အံၤအတၢ်ဃံတၢ်လၤ, ဒီးသိၣ်လိပှၤလၢပကမ့ၢ်ဖိလၢ ဒုးသးခုက့ၤမိၢ်စ့ၢ်ကီးန့ၣ်တက့ၢ်. အမ့ၢ်သ့ၣ်မ့ၢ်တအိၣ် ပအိၣ်ထီၣ်တသ့ဘၣ်. အမ့ၢ်သ့ၣ်မ့ၢ်တမ့ၢ်တၢ် ပတၢ်မ့ၢ်တၢ်အံၤစ့ၢ်ကီးအိၣ်ထီၣ်တသ့ဘၣ်. အဃိဒီးတၢ်ဘျုးဒိၣ်မးလၢနဟ့ၣ်ပှၤကိးဂၤဒဲးမိၢ်သ့ၣ်တဖၣ်, ယဆၢဂ့ၤဃ့ဘါထုကဖၣ်လၢမိၢ်သ့ၣ်တဖၣ် ကအိၣ်ဆူၣ်အိၣ်ချ့, ကအိၣ်မုာ်အိၣ်ခုၣ်, ဒီးအတၢ်ထုကဖၣ်ဖိလၢဃ့ဝဲသ့ၣ်တဖၣ် ကဒိးန့ၢ်ဘၣ်ဝဲတၢ်စံးဆၢလၢအမဲာ်ချံပူၤ, ကဖီၣ်ဘၣ်ဝဲဒၣ်လၢအစုဒၣ်ဝဲ, မၤစၢၤဘၣ်န့ၣ်တက့ၢ်. ဒ်သိးန့ၣ် ပဝဲဖဲပမ့ၢ်ဖိသ့ၣ်တဖၣ်, ပမ့မ့ၢ်လၢမိၢ်လၢဟံၣ်သနာ်က့ဒီး ပမ့ၢ်ဒၣ်ဖိလီၤ. ပမ့ၢ်ဖိလၢကစၢ်ယွၤအဖိ, ပမ့ၢ်ဖိလၢမိၢ်ပၢ်လၢထီၣ်ဖိခွါအဖိ, ပမ့ၢ်ဖိလၢနီၢ်သးမိၢ်ပၢ်ခိၣ်နၢ်သ့ၣ်တဖၣ်အဖိ, ဒီးပမ့ၢ်ဖိလၢခိၣ်နၢ်သ့ၣ်တဖၣ်အဖိလီၤ. ဒီးသိၣ်လိပှၤလၢပကမ့ၢ်ဖိလၢသးဖးသးဆး, ဒီးဒုးအိၣ်ထီၣ်က့ၤ တၢ်ဆၢတဲာ်လၢဒုးသးခုက့ၤမိၢ်ပၢ်သ့ၣ်တဖၣ်, မၤစၢၤပှၤန့ၣ်တက့ၢ်. ဒ်သိးန့ၣ် တၢ်အဲၣ်ပၢ်သးဘိယွၤ, တနွံညါအံၤဒ်မ့ၢ်မိၢ်အိၣ်မုၢ်နံၤကတုၤအိၣ်ပှၤ, မိၢ်ကိးဒံနၤဒီး ယဆၢဂ့ၤဃ့ဘါထုကဖၣ်လၢ ကအိၣ်ဆူၣ်အိၣ်ချ့, ကအိၣ်ဂံၢ်အိၣ်ဘါ, ဒီးအိၣ်ဒီးတၢ်သးခု, ဒီးအတၢ်ထုကဖၣ်ကဘၣ်တၢ်စံးဆၢလၢကစၢ်ယွၤနီၢ်နီၢ်, ဆၢဂ့ၤဃ့ဘါထုကဖၣ်လီၤ. ဒ်သိးန့ၣ် ပဘါသကိးယွၤ ဒီးပမၤသကိးပစိပှ့ၤ ပဝဲတနီၤနီၤ ပကအိၣ်ဒီးတၢ်ခွဲးတၢ်ယာ်လၢပကဘၣ်စံၣ်တဲၤတဲလီၤကစၢ်ယွၤအကလုၢ်ကထါ ဒီးပက engage လီၤလၢ တၢ်ဂ့ၢ်ဂၤမံၤဂၤမံၤ, နာ်က့တၢ်ခဲလၢာ်ခဲဆ့ကမ့ၢ်ယွၤအသးစီဆှံမၤတၢ်, ဒီးယွၤအသးစီဆှံက့ၤပှၤတၢ်ဂံၢ်တၢ်ဘါတၢ်သူၣ်ဒူသးဒူ, ဒီးယွၤအသးစီဆှံကကတိၤတၢ်ဒီးယွၤအပှၤဂီၢ်မုၢ်ခီဖျိလၢနသူပှၤ, မ့ၢ်ပတၢ်ကွဲမုာ်ဆိနၤစ့ၢ်ကီးလီၤ. တဘျီဃီပၢ်သးဘိယွၤဧၢ, ပအိၣ်ဒီးဖဲအ့းဘ့းန့စၢ်မိၢ်သ့ၣ်တဖၣ် ဆၢဂ့ၤဃ့ဘါထုကဖၣ်လီၤ. ကအိၣ်ဒီးတၢ်ဘၣ်ကိၢ်ဘၣ်ဂီၤလၢဖိလံၤသ့ၣ်တဖၣ်အဂီၢ်, ကအိၣ်ဒီးတၢ်ဘၣ်ယိၣ်ဘၣ်ဘီလၢဖိလံၤသ့ၣ်တဖၣ်အဂီၢ်, ကအိၣ်စ့ၢ်ကီးဒီးအတၢ်ဆိကမိၣ်ကိၢ်ဂီၤသ့ၣ်တဖၣ်လၢအမၤတံာ်တာ်အီၤ, အဒိၣ်ကတၢၢ်ကအိၣ်စ့ၢ်ကီးဒီးတၢ်ဆူးတၢ်ဆါလၢအိၣ်လၢဖံးညၣ်သွံၣ်ထံဃံးကွဲထူၣ်ဖျၢၣ်လီၤ. ယဆၢဂ့ၤဃ့ဘါထုကဖၣ်လၢကစၢ်ယ့ၣ်ၡူးခရံာ်အမံၤန့ၣ် တၢ်သ့ၣ်တဖၣ်အံၤခးထီၣ်ကွံာ်, ကဒိးန့ၢ်ဘၣ်က့ၤတၢ်ထူၣ်ဖျဲး, ကဒိးန့ၢ်ဘၣ်က့ၤတၢ်မၤဘျါ, ကဒိးန့ၢ်ဘၣ်က့ၤတၢ်ဘံၣ်တၢ်ဘၢ, ကဒိးန့ၢ်ဘၣ်က့ၤတၢ်သူၣ်မံသးမံ မ့ၢ်တၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးလီၤ. ဒ်သိးန့ၣ် ကိးလီပာ်ဖျါစ့ၢ်ကီး, ဖံအိၣ်တဂၤစ့ၢ်ကီး, ဖံသရၣ်မုၣ်တဂၤစ့ၢ်ကီး, ပဆၢဂ့ၤဃ့ဘါထုကဖၣ်လၢအဂီၢ်စ့ၢ်ကီးလီၤ. ဒ်သိးတဟါညါလၢပမၤသကိး Zoom ပှဲၤအံၤ ပအိၣ်လၢတၢ်လီၢ်ဂၤပူၤဂၤတီၤ, ပအိၣ်ဒီးပတၢ်ဆၢကတီၢ်တဒ်သိးဘၣ်, နာ်က့ပပာ်ဖှိၣ်ထီၣ်သကိးပသး နပာ်ဖှိၣ်ပှၤအိၣ်ဒီးတၢ်ဘျုးဒိၣ်မးလီၤ. ဟ့ၣ်ဒံးပှၤတၢ်ဆၢကတီၢ်လၢပကဲထီၣ်ယွၤအပှၤအုၣ်သးန့ၣ်တက့ၢ်. ဒီးသူဒံးပှၤ, ပၢဒံးပှၤ, ဆှၢဒံးပှၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ တၢ်အဲၣ်ပၢ်သးဘိယွၤဧၢ, မ့မ့ၢ်လၢပဝဲတနီၤအဂီၢ်ကမ့ၢ်မုၢ်နၤ, ဒီးတနီၤအဂီၢ်ကမ့ၢ်မုၢ်ဆါလၢပကဘၣ်ဟူးဂဲၤဖံးမၤဒံး, စိာ်ဆှၢဒံးပတၢ်အိၣ်မူ ပၢဒံးဆှၢဒံးပှၤစ့ၢ်ကီးန့ၣ်တက့ၢ်. ပာ်လီၤပသးသမူ, ဒီးပာ်လီၤပဝဲခဲလၢာ်ခဲဆ့, တဘျီဃီပသ့ၣ်နီၣ်စ့ၢ်ကီးပသရၣ်သးဖှံလၢတၢ်လဲၤတၢ်က့ၤလၢတၢ်သးခုကစီၣ်, ယွၤအိၣ်ပိာ်မၤစၢၤဘၣ်န့ၣ်တက့ၢ်. အဟးထီၣ်တၢ်ဒီးအဟဲက့ၤတၢ်တုၤဆူညါ, နကအိၣ်ဒီးအစိၤစိၤဃၣ်ဃၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်စ့ၢ်ကီးလၢကလံၤသီၣ်ဂီၤအဃိသတးဒီးဟံၣ်ဖိဃီဖိ တဒူၣ်ဘၣ်ကီဘၣ်ခဲ ဟံၣ်လီၤပှီၢ် သ့ၣ်လီၤကၢ်, ဒီးပဃ့ဘါထုကဖၣ်လၢယွၤအိၣ်ပိာ်မၤစၢၤဘၣ်န့ၣ်တက့ၢ်. ဒ်သိးန့ၣ် ပအးလီၤပသးသမူ ခဲလၢာ်နစုပူၤလၢခရံာ်မံၤလီၤ ပၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤပသး, အၤမ့ၣ်. တၢ်ဘျုးလီၤ. အၤမ့ၣ်, အၤမ့ၣ်, တၢ်ဘျုး, အၤမ့ၣ်, ဟါလၢအဂ့ၤ. တၢ်ဘျုး, တၢ်ဘျုးကိးဂၤဒဲးလီၤ. ဟါလၢအဂ့ၤ. ဟါလၢအဂ့ၤ, ဟါလၢအဂ့ၤ. ဟါလၢအဂ့ၤ. တၢ်ဘျုးဒိၣ်မး, ဟါလၢအဂ့ၤ, တၢ်ဘျုးဒိၣ်မး. တၢ်ဘျုးထါလီၤလံနီၤ. OK, OK. တၢ်ဘျုးဒိၣ်မး.